ဝဲဒီပုၢ်ဝဲၢ်နီၤ. ဝါ ဒီပုၢ်ဝဲၢ်အံၤ ခံခိၣ်တခိၣ် ညၣ်ယါအံၤ. ဘၣ်တအီၣ်နီၤ နမူတၢ်ဒုး ဒ့ဝ့ၤတိၢ်ညၣ်ဖိဝ့ၤတိၢ်နီၤ. ဒ့ဝ့ၤတိၢ်ညၣ်ဖိဝ့ၤတိၢ်. ဒီပုၢ်ဝဲၢ်အံၤနီၤ လီၤအီၣ်လီၤဂ့ၤမးအံၤ. လီၤအီၣ်လီၤအီနီၤဃုမနီၤ. ပှၤ တဲလဲၣ်တဂ့ၤဒီပုၢ်ဝဲၢ်. ညၣ်ဖိနီၤ ဖိညၣ်ယုၢ်ညၣ်ဒီးက့ၤကူထံဒီးနီၤ. ထိၣ်တဘ့ၣ်ဒီး ယတဒုးနၤသ့ၣ်ညါန့ၣ်နီၤ ဒီပုၢ်ဝဲၢ်. ဝံၤအမ့ၢ်တိၢ်တိၢ် ပှၤပုၢ်ဝဲၢ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တဂီၤညါတိသးယၤကၠီဒၣ်ယၤဒီးလံနီၤ. တဂီၤညါဒီး ပကဟဲကွၢ်က့ၤကၠါလီၤ ဒီပုၢ်ဝဲၢ်နီၤ. ဟဲဒိးလၢလၢမုၢ်ဟါလံနီၤ. ယဟဲဒိးမုၢ်နၤဒီး ယၤလံအီၣ်တထိၣ်ဃဲဃဲ ယခးထိၣ်စုညီဒီးလံ ယခး ချံကွၢ်ဘၣ်စု ယန့ၢ်ထိၣ် ယတဒုး ဒ့ဘီတဘ့ၣ်. ဒ့ဘီဘ့ၣ် မ့ၢ်ဆိယဲလီၤ. ဆိယဲလီၤ. တၢ်မ့ၢ်ဒ်ဟဲဒိးတၢ်မုၢ်ဟါ ဒီးတန့ၢ်ဒိးဟဲဘၣ်ဒီပုၢ်ဝဲၢ်ဘၣ်နီၤ. ဒီးတဂီၤညါပကဟဲထုးဒီးကၠါနီၤ. ဟဲထုးဒီးလၢကၠါဟီ. ကၠါအိၣ်လၢလီၤခုဘၣ်. ကၠါယစၢၤဖဲတခိၣ် လီၤယတုၤလၢ အဝဲတခိၣ်န့ၣ် ယစၢၤဖဲယဲလီၤ. လီၤယတုၤလၢန့ၣ် လီၤယဆိကမိၣ်န့ၣ် ယကထုးဒီးဆိ တၢ်တခိၣ်အံၤမး. လီၤယလဲၤဖီၣ်ထီၣ်သးလၢန့ၣ်ပာ်ဟီ လီၤယဖီၣ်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  လီၤယဃဲထူၣ်ဖျဲးက့ၤ လၢန့ၣ်ခိၣ်ဒီး ယဘၣ်လဲၤဃဲထူၣ်ဖျဲးဖဲန့ၣ်တီၤ လၢန့ၣ်တီၤ လီၤယဖီၣ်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 ဟဲက့ၤ မ့ၢ် ဆိကမိၣ်ဒီး မ့ၢ်ဘၣ်တီၤကဘၣ်ဘိး. ဘၣ်ဘၣ်. ဘၣ်ကၠါအိၣ်ဒံး ဘၣ်ဆိကမိၣ်ဒီးထံၣ်ဒံး. အိၣ်ယၤ. ဘၣ်ဆိကမိၣ်ဒ်လၢကၠါကအိၣ်ဒံး. အိၣ်ယၤ. ဒီးဒၣ်လဲာ်လံ ဒီပုၢ်ဒီဝဲၢ်, တဂီၤညါဒုးဟဲကွၢ်ဒီးကၠါတဂီၤဘၣ်. ဒီးကၠါခိၣ်အိၣ်လၢဟီဒီး ဆိကမိၣ်တၢ်ကၠါလွဲၢ်ဒီးလံဒီး. 8 နၣ်ရံၣ်ဘျဲၣ်. မ့ၢ်လွဲၢ်ဒံးဟီလီၤတၢ်ဂီၤညါနီၤ ဃုမီနီၤ. ကွၢ်ပၠးဝဲကဲးနီၤ. နမ့ၢ်ဟီၣ်ယကပှ့ၤဟံၣ်အီၣ်နၤကိးဝဲ. ဟံၣ်အီၣ်ယၤပဲာ်ပဲာ်မံၤတိၢ်နီၤ. ဒီးဘၣ်ထံၣ်ညၣ်နီၤ. ဘၣ်ထံၣ်ညၣ်နီၤဘိလီၤ. ဒီးထံၣ်ညၣ်ဘၣ်ညၣ်တဘၣ်ဒီးခုဘၣ်. ကလဲၤထုးဒၣ်ဒီးဟီလၢန့ၣ်နီၤ. မ့ၢ်. မ့ၢ်. ဖးထီအီၤခုဘၣ် လီၤဖးထီအီၤ. ဖးထီညါက့ၤ တဘ့ၣ်လဲၣ်. တဒၣ်က့ၤထီၣ်လံ ဒီပုၢ်ဝဲၢ်. ဘၣ်ဘိဧါ. မ့ၢ်ဧါ, အဂီၢ်ဒိၣ်အဖီၣ်, ခုဘၣ်. ဘၣ်မၤအါထီၣ်လၢကီၢ်ပူၤဖျဲၣ်, ဖျဲၣ်န့ၣ်ထီဝါဘၣ်. မ့ၢ်ဘၣ်မၤဒီးပျၢၢ်ဒီးခုဘၣ်. ဘၣ်တဘိလၢ်နတဲ, ဃဲလံ, ဘၣ်ဒံးဒီး, မ့ၢ်ဘၣ်လီၤ, အိၣ်ဒံးခိၣ်ဒံးဒီးလီၤ, အကဲယထံၣ်ညၣ်မိၢ်တၢ်မုၢ်ခုဘၣ် ညၣ်ဖိပြံဟီ, တမ့ၢ်မူခိၣ်, ဟါ, ထံဟိးဟီ, မ့ၢ်, ညၣ်မီၤတဂၤ န့ၣ်န့ၣ် မတၤဒ်ဟဲအိၣ်ခါလဲၣ်, ယပှဲၤထီၣ်ခါယဲ, ယထံၣ်, မၤတဂ့ၤနီၤ, ယပှဲၤထီၣ်တခါ, ညၣ်ဘိဒီးအဝဲဂဲၤပျုၢ်ဘၣ်ဒီးလၢယထုးဒီးဝဲန့ၣ် ဟံၣ်ထံပှဲၤထီၣ်နီၤ, ဟံၣ်ထံပှဲၤထီၣ်တခါ, ထံပှဲၤထီၣ်တခါ ကရူၢ်ကရူၢ်ဘျီ, ယညၣ်ဂီၤမ့ၢ်ဘိဒီး အဝဲတိၢ်ဘၣ်ယခီၣ်ဒ်ယဖုးဒီးဟဲပူၤ, ဆိကမိၣ်သးဟဲလံဧါဒီး ပကညီ, နီၢ်ဃုာ်မိၢ်ဧၢ, ယန့ၣ်ကလၤက့ၤထီၣ်ဘၣ်ဘီၣ်ခံလၢ Catch a fish. Oh. ညၣ်ခံဘိမး, ဘၣ်လၢစယိၤတဘိဘျီ, ဘၣ်ကွၢ်ညၣ်ခါ, စယိၤကျါညၣ်တအါဒၣ်, ညၣ်အိၣ်ကဲ, တနံၤညါယကမၤအဂ့ၢ်နၤညၣ်လၢဝံၣ်, လၢဝံၣ်ဝံၣ်လီၤ, ဒီးအဘၣ်တဘိဘျီနဘၣ်ကးအီၤကါ, ဒီးအိၣ်ဒံးခိၣ်ဒံးဧါ, ယကမၤအဂ့ၢ်နၤလၢအဝံၣ်ကတၢၢ်မးတဂ့ၤ မ့ၢ် ဘၣ်သ့ၣ်သ့ၣ်အဖီလာ်အိၣ်ဘူးဘူးကျဲ, တမ့ၢ်တထုးလၢတဂ့ၤတၢ်ခီၣ်တၢ်တကဲဒီးဘျီ, ဘၣ်ထုးဘ့ၣ်ခီ ထုးဘ့ၣ်ခီဘၣ်တလိၣ်ကဲ, နမ့ၢ်ဆံးလဲၣ်, ဘၣ်ကဲထီၣ်ကဲထီၣ်ဘၣ်ဃ့ၢ်လီၤဘၣ်တကဲန့ၣ်, မ့ၢ် ဘၣ်ခံဘိန့ၣ် ညါစ့ယိဘိလီၤဘၣ်, ကရကိးမုၢ်ဒဲး, ဒိၣ်လၢဟဲဒိးတၢ်မုၢ်ဘၣ်ဒိၣ်ကလၢၤဟီနကပၤ, ဟ့, ဆိကမိၣ်ညၣ်ဘိဒိၣ်လီၤ, ကဲဒ်လီၤ, ဘၣ်ခံဘိနီၤ, မ့မ့ၢ်ဘၣ်ညၣ်ဒ်နီၤ, ပြံဘၣ်ဝဲ, ဘၣ်ခံဘိ, တၢ်တခိၣ်ဘၣ်ခံဘိနီၤ ဒီပုၢ်ဝဲၢ်, ဘၣ်ခံဘိန့ၣ် ညၣ်စ့ယိနီၢ်ဆါတဘိဒီပုၢ်ဝဲၢ်, ညၣ်ဂီၤမဲာ်တဘိ, fish alien, သ့ၣ်ညါ, ဆိကမိၣ်သးဒီးကိးဘၣ်မး, ဟံးလီၤယီၤလီၤ, ဆိကမိၣ်သးခိးတၢ်, အိၣ်တၢ်ဒ်တခိၣ်န့ၣ် ဆိကမိၣ်ကဘၣ်အါမး, ခံဘိနီၤ, မ့ၢ် မ့ၢ်အီၣ်ဟံးခါန့ၣ်နၤ, ဆိကမိၣ်ကဘၣ်အါကဲဟဲတၢ်တခိၣ်န့ၣ်, အိၣ်တၢ်တခိၣ်န့ၣ် မ့ၢ်အံၣ်ကဲနီၤ, မ့ၢ် ထုးအီၤလိာ်လီၤနီၤ, မ့ၢ် မ့ၢ် ဒၣ်လဲာ်ထုးထီၣ်ဒီးတၢ်ခံခိၣ်တခိၣ်နီၤ ဒီပုၢ်ဝဲၢ်, ပညၣ်, တၢ်တခိၣ်ဘၣ်, ဆွဲၣ်ဘ့ၣ်, နီၢ်ခုဘၣ်ဘၣ်ဒီးဆွဲၣ်ဘ့ၣ်မး ဘၣ်မၤသံန့ၣ်နၤ, ဒီးညၣ်ဂီၤမဲာ်တဘိ, ဒီးညၣ်ကးကျဲး, ညၣ်ကးကျဲးသ့ၣ်ဘၣ်အံၤမးခုဘၣ်, ဘၣ်ညၣ်ကးကျဲးဖိတဘိ, ဒီးဘျီဒီးညၣ်စ့ယိၣ်အံၤဃုတဘၣ်, ဒီးဆွဲၣ်ဘၣ်ခံဘ့ၣ်, ဒီးညၣ်စ့ယိၣ်တဘိဒီး, ညၣ်စ့ယိၣ်, ညၣ်စ့ယိၣ်, အပှဲၤအံၤလီၤ တၢ်တခိၣ်နီၤ ဒီပုၢ်ဝဲၢ်, အိၣ်ခိးကွၢ်ဘၣ်တကိးဒီးလၢခံခိၣ်တခိၣ်နီၤ ဒီပုၢ်ဝဲၢ်, ကဘၣ်န့ၢ်အီၣ်ပှၤပှဲၤဘိလဲၣ်နီၤ, ကဲ ဒီပုၢ်ဝဲၢ် ခါခါအံၤဒီး ကၠီဒါဟဲက့ၤထုးဃီၤတၢ်လံနီၤ, ခိးကွၢ်ဘၣ်တကိးနီၤ ပကန့ၢ်အီၣ်ဘၣ်ညၣ်ပှဲၤဘိလဲၣ်နီၤ တၢ်ခံခိၣ်တခိၣ်နီၤ ဒီပုၢ်ဝဲၢ်, ဖဲမုၢ်ဟါနီၢ်ခုပၢ်ဟဲဒိးအီၣ်တၢ်ခံခိၣ်လီၤနီၤ ဒီပုၢ်ဝဲၢ်, ဒိးအီၣ်တၢ်မုၢ်ဟါဒိၣ်စဲး ဘၣ်ဘိဘိဧါ နီၢ်ခုပၢ်, ဘၣ်ညၣ်ကိၢ်ဖိတဘိ, ဃးကဲလံ, ဖဲမုၢ်ဟါ ဟဲလီၤဒိးတၢ်မ့ၢ်ဆိဘၣ် ဟဲဒိးဒၢကဒီးနီၤ, ဟဲဒၣ်တဆိ. မ့ၢ်, ကထူၣ်ဖျဲးနီၤခုဘၣ်, အသံဒံးဘၣ်မ့ၢ်ဧါ. ပကဃ့အီၣ်ညၣ်ဖဲထံန့ၣ်လီၤနီၤ. မ့ၢ်. မ့ၢ် မုၢ်အက့ၤတုၤအမဲရကၤလံ ခုဘၣ်, မ့ၢ် ဘၣ်ဒီးဒဲးကဘီယူၤတဘ့ၣ်ဒီး, ဘၣ်လၢအက့ၤလၢတၢ်လီၢ်မး, ဘၣ်က့ၤဒံး 3 နၣ်ရံၣ်ဒံး, 3 နၣ်ရံၣ်ဒံးညါတဘိးဃီဒီး, လၢကဘီယူၤနီၢ်ဆါဒံး 3 နၣ်ရံၣ်ဖးယံၤနီၤ, မ့ၢ် နီၢ်ဘၣ်အံၤမုၢ်ဂၤညါန့ၣ် အိၣ်ကွၢ်လၢတၢ်မုာ်ကွၢ်လီၤဒီးမုၢ်ဂၤဒီး နီၢ်ဘၣ်ဒီးမုၢ်ဂၤထံၣ်အီၤဃီလီၤ, မုၢ်ဂၤတဂၤ, မုၢ်ဂၤတဂၤဘၣ်ဒီး အဒိတၢ်ဖးန့ၣ်, မုၢ်ဂၤဒိတၢ်ဂ့ၤ ဒိတၢ်ဂ့ၤလီၤဂာ်နီၢ်ခုပၢ်ဒီး ဒီးမုၢ်ဂၤက့ၤတုၤအမဲရကၤလံနီၤ, တုၤလံ ယမုၢ်ဂၤ, တုၤလံယဲ, အလံၤခီအိၣ်ခိးလံယဲဒၣ်န့ၣ်, လံၤခီမိၣ်သးထံၣ်အဖံလံ, မ့ၢ် လၢဒီးအဖိဒိၣ်မုၣ်ဖိဒိၣ်ခွါသးကယံၤဘၣ်ယဲ, ခုမိၢ်ခုပၢ်နီၢ်ဘၣ်မုၢ်ဂၤဒိၣ်မး, ဘၣ်တကိး ထံကိး ဘၣ်ကိး, ဘၣ်တအီၣ်တကညါဒီး ဝါ, ဘၣ်ဘျုးဘိၣ်ညါဒီးခုဘၣ်, နီၢ်, ခံခိၣ်တခိၣ်လီၤထံကျါဒီးခုဘၣ်, ဝါ, ညၣ်ဂီၤမ့ၢ်အိၣ်ဒံးခုဘၣ်, လၢတၢ်ခီၣ်ထံးန့ၣ် ဒီးညၣ်အကဲ ညၣ်ပျၢ်နံၤနီၤ ညၣ်ပျၢ်နံၤဖိ, အိၣ်အိၣ် လၢယအိၣ်ပၢ်, အဟိးတီတဲာ်တီတဲာ်တီတဲာ်, မ့ၢ်, မ့ၢ်ဝဲ, မ့ၢ်နီၢ်ကီၢ်ကၢ်လီၤဝဲ အဘၣ်ကပၢၤမုၢ်နီၤလီၤ, မ့ၢ်, ခံဘိ, သၢဘိဒီးညၣ်ကးကျဲး, ဒီးဆွဲခံဘ့ၣ် ယတီၢ်သံနၢ်လံ ဆွဲခံဘ့ၣ်, အမၤညၣ်ကၢ်ဒီး မၤထဲးလီၤဝဲ, တၢ်ပှဲၤဒၣ်အိၣ်ဒီးသ့ၣ်ကိၢ်ဆၢဒီး, ဘၣ်ယၤမ့ၢ်တဲသီၣ်ဟးလိာ်ဒီး ယဆိကမိၣ်ယမုၢ်ဂၤ, ဘၣ်ယၤယမံၤနီၢ်မုၢ်ဘၣ်ဒီး သီၣ်ဘၣ်ယၤဒိၣ်, ယဆိကမိၣ်ယမုၢ်ဂၤအါမ့ၢ်ဘၣ်, ဘၣ်ဒီးယနၢ်, ယနၢ်, ယတဲဟူဖးလၢနၢ်သီၣ်နီၤ, မုၢ်ဂၤက့ၤအမဲရကၤလံဒီး ဝါ, ဒီပုၢ်ဒီဝဲၢ်န့ၣ် ခံခိၣ်တခိၣ်, ယဲၢ်လ့ပဟဲဘၣ်ဃးဒီး, ခုပၢ်ဧၢန့ၣ်, ဘုန့ၢ်အီၤဟီၣ်ကါဒီး, ဝါ, ဒီပုၢ်ဒီဝဲၢ်အံၤ ခံခိၣ်တခိၣ်, ညၣ်ယၤအံၤ, ညၣ်ကိၢ်ခံဘိညါဒီးခုပၢ်နီၤ, အသံခံဘိလၢနီၤ, အိၣ်ညၣ်ဂီၤမဲလၢခုပၢ်ဧၢ, ဝံၤလီၤဝဲ ကွၢ်အံၤ အဟိးတီတဲာ် အတသံဒံး, ခုပၢ်ဧၢ, မ့ၢ်တၢ်ကျါဒီး အဘၣ် လၢမုၢ်ဘၣ်အံၤ အကဲတၢ်အီၣ်ဝဲဒၣ်တၢ်လီၤ, အီ မ့ၢ် အီၤ, မ့ၢ်မ့ၢ်လၢညၣ်ကးကျဲကျါ, တၢ်ဘှံးတအုၣ်ဒံးဘၣ်, အုၣ်ဝဲလၢတၢ်ကျါတသံဒံးဒီး, ခုပၢ်ဧၢ, တဘျုးဘိဝဲ, ဃဲလီၤဒီးဝဲ, ဃဲဖဲလီၤလၢဟံၣ်တၢ်သီၣ်လီၤ, မ့ၢ်, အိၣ်ဒီးပှၤတ့ဟံၣ်တ့ဃီနီၤ, တဂၤဒီးကစၢ်တၢ်ဖံးတၢ်မၤဒီး, ဖးဒိၣ်နီၤ, ညၣ်ဂီၤမဲဒိၣ်မး, ဂီၤဒိၣ်မး, ဘျးတၢ်စုမဲာ်ခံတသ့ဒီးခုပၢ်, စုမဲာ်တဘျးသ့ဘၣ်ဒီး, ဘျးသ့ဘၣ်ဆိဃဲအသ့, သ့ဧါ, တၢ်မ့ၢ်ကဘၣ်ကၢ်ဒီးကဘၣ်ဃဲက့ၤလၢခံမး, ပဲာ်လၢခီၣ်ဘၣ်, တၢ်ဘိအံၤဒုးကွၢ်ဂ့ၤနၤ, ခုပၢ်, တဘိအိၣ်ဒီးကံလိညါဒီး, လၢဝဲခိၣ်န့ၣ်န့ၣ်နီၤ, လၢဝဲညါညါဂီၤမဲန့ၣ်တဘျုးဘိက့မးနီၤ, ဘျုးဘိဝဲလိၣ်န့ၢ်ဘိဖးဒိၣ်ကံဒီးက့, အတသံဒီး, တသံနီတဘိညါဂီၤမဲ, အဘၣ်လၢမုၢ်ဝါကါ, ဒီးအဆိဘၣ်, မ့ၢ်ထုးအီၤဘၣ်စုလီၤဃာ်သ့ကဲမး, စုလီၤဃာ်ဒ်ဝဲညါညါဟးန့ၣ်, ပ့ၢ်ဘၣ်မးနီၤ, စုလီၤဃာ် ခံဘိ, ညါဂီၤမဲလၢတသံနီတဘိနီၤ, သံတၢ်သံတၢ်လၢညၣ်ကိၣ်, ညၣ်ကိၣ်လၢဘၣ်လၢမုၢ်ဟါလီၤဘၣ်ဒီးခုပၢ်, ညၣ်ဝံၤဒံးယၤခုပၢ်, ညၣ်ဝံၤဝဲ, မ့ၢ် ဧါ, ဝံၤဒီးတ့ကျး, ဖီဒီးမုၢ်ကသၣ်ဟဲ ဒီပုၢ်ဝဲၢ် ဘၣ်တကိးညၣ်ကဒီးနီၤ, မ့ၢ်, ဘၣ်တကိးလၢညၣ်, ဃဲညၣ်ဃဲဃဲ, က့ၤထီၣ်တဲအီၤဘၣ်တကိးနီၤ, ဆိကမိၣ်တနံၤညါပကလဲၤတဲဝံၤဒီပုၢ်ဝဲၢ်လၢဒဲနီၤ, မ့ၢ်တဲလၢဒဲ, ထံၣ်တဘၣ်ထိၣ်ယဲၢ်ပီၤသီၣ်နီၤ ဒီပုၢ်ဝဲၢ်နီၤ, မ့ၢ် ထိၣ်ယဲၢ်ပီၤသီၣ်ဒီးနါတသ့ဘၣ်နီၤ မ့ၢ်နီၤ. မ့ၢ်တနံၤညါပဟဲကွၢ်ကၢ်တဂီၤဘၣ်, ဘၣ်ဆိၣ်ဂ့ၤက့ၤ ထးတသီၣ်က့ၤဘၣ်, မ့ၢ်ဒီးကဘၣ်, ထးမ့ၢ်သီၣ်ဒီးဒိးသ့ဘၣ်နီၤ, ဒိးသ့ဘၣ်ဒီး, ဘၣ်တဆွဲဘ့ၣ်ခံဘ့ၣ်ညါကဘၣ်, ဘၣ်တဆွဲယၤဒဲး, မ့ၢ်, ခံဘ့ၣ်ညါကဘၣ်. ဆွဲလၢဘၣ်မၤသံဆိ, တၢ်ကျါဘၣ်ပီၣ်န့ၣ်နီၤ, မ့ၢ်, နီၢ်ဆံးကဲးလီၤ. ကဲဒီပုၢ်ဝဲၢ်နီၤ ပန့ၢ်ညါပှဲၤဘိဘိ ပဃဲဆိဒ်နီၤ, မ့ၢ်, ပဃဲလီၤကွၢ်ပယၤလၢ ပဃဲမ့ၢ်ဂ့ၤ ပန့ၢ်ပှဲၤဘိလဲၣ်နီၤ, မ့ၢ်, ကဲဒီပုၢ်ဝဲၢ်နီၤ တၢ်ကညါစ့ယိၣ်တဘိက့နီၤ ပဃဲနီၤ ကမနီၤ, မ့ၢ်, ဒီပုၢ်ဝဲၢ်နီၤ ပန့ၢ်ညါတဂီၤညါ, ဘၣ်တအီၣ်မုာ်နီၤ, ညါတၢ်ဂီၤညါနီၤ ဒီပုၢ်ဝဲၢ်, ဘၣ်က့လၢဝဲခိၣ်နီၤ ကမနီၤ, ညါဂီၤမဲ ညါကိၣ် ညါကမါ ညါမုၢ်ဒုးပၢ်, လဲၤဒီပုၢ်ဝဲၢ် ပန့ၢ်ဘျုးဘိညါနီၤ, န့ၢ်ဘျုးဘိနီၤ ကမနီၤ, ဘၣ်တအီၣ်မုာ်မုာ်နီၤ, တၢ်ထဲညါဂီၤမဲလွံၢ်ဘိဖးန့ၢ်လဲၣ် ဒီပုၢ်ဝဲၢ်ကွၢ်, မိၢ်ဘိဖးဒိၣ်နီၤ ညါဂီၤမဲလီၤ, မိၢ်ဘိဖးဒိၣ်နီၤ, မ့ၢ်လၢညါကမါဒီးဘျုးဘိက့နီၤ, မနီၤ, ညါကမါကျးဒီးသံတဘၣ်အံၤ, တသံတဘၣ်နီၤ တၢ်ကျး, တၢ်ဘိဒိကဲးနီၤ အဒိၣ်ဘျီအထီၣ်ဂီၤနီၤ, မ့မ့ၢ်လၢညါကမါအိၣ်သူမဲာ်ကျိၤကျါဝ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 ါ, အိၣ်ထံစံ ဘၣ်ဒီးအိၣ်ထံစံနီၤ, အိၣ်ထံဆူၣ်ထံယွၤ, ဒီးညါဖိပြံဖိပြီဘ့ၣ်ခံဘ့ၣ်, မ့ၢ်, ကဲပကတ့ဃုာ်ဝါဆှံဖဲလီၤဒီပုၢ်ဝဲၢ်, ပကပဲအံၣ်ခူအံၣ်ခါအီၤနီၤ, ပဲအံၣ်ခူအံၣ်ခါဝံၤမးဘျီဒီး ပကလဲၤတဲအီၤဘၣ်တကိးလၢဒဲနီၤ, ပလဲၤတိလိာ်သးလၢဒဲနီၤ, ပကပဲဆိညါအံၣ်ခါဒ်နီၤ, ကဲဒီပုၢ်ဝဲၢ်နီၤ ခါခါဒီးပဟဲတုၤလၢဒဲလံနီၤ, လဲၤဟံးဒုးတၢ်သီၣ်မး ပတ့ဃုာ်ပာ်ညါဝံၤလံနီၤ ဒီပုၢ်ဝဲၢ်နီၤ, ပှၤလၢပညါတပြၢဒီပုၢ်ဝဲၢ်နီၤ တနံၤညါဒီး, ပကချီတိတနီၤနီၤ ကမနီၤ, ပကချီတိဒ့ၣ်ဘီတဘ့ၣ်နီၤ ဒီပုၢ်ဝဲၢ်, ဒ့ၣ်ဘီတဘ့ၣ်န့ၣ်လၢမုၢ်နၤလံဒီပုၢ်ဝဲၢ်နီၤ, ဒ့ၣ်ဘီတဘ့ၣ်ဒီးညါကိၣ်ခံဘိဒီး ပကချီထီၣ်, ပကချီလီၤ ပကမၤမိၢ်ကတိၢ်မးနီၤ ကမနီၤ, ပကချီထီၣ်ဆိနီၤ ဒီပုၢ်ဝဲၢ်နီၤ, ပချီထီၣ်ဘျီဒီး အဝဲကနၣ်မံဘျီဒီး, ပကဝါန့ၢ်ထံအညၣ်မးဒီပုၢ်ဝဲၢ်, ပကဝါန့ၢ်ထံအညၣ်နီၤ, ဘျီပကတိၢ်လီၤဒ့ၣ်ဘီဘ့ၣ်န့ၣ်နီၤ ကမနီၤ, ကမၤထံမ့ၢ်အတစဲးနီၤ, မၤစဲးက့ဘီဝံၤစဲးမး, အိၣ်ခ့နီၤ ဒီပုၢ်ဝဲၢ်နီၤ, ဘျီဒီးပဟဲကၠီဒီး, ကယီဖီနီၤ ဒီပုၢ်ဝဲၢ်နီၤ, ကယီဖီဘျီဒီးက့ၤကိၢ်ထံဒီးနီၤ, ကယီဖီဒီးက့ၤကိၢ်ထံဒီး ပကအီၣ်သံသိနီၤ, ပကချီဃိတစဲးဖိနီၤ, ပကချီယၤန့ၣ် ပကခွဲးသွံအီၤတနီၤမး, ဘျီပကအီၣ်သံသိတနီၤ, မ့ၢ်လၢညါဖိလၢကဖီတမုၢ်သၣ်ဟဲဟဲလီၤဒီပုၢ်ဝဲၢ်, ပမၤလီၤပာ်တၢ်န့ၣ်မုၢ်သးလံနီၤ, နီၤ ကမနီၤ, ပကမၤအီၣ်လၢဝံၤဝံၤလီၤဒီပုၢ်ဝဲၢ်နီၤ ပကဆူလီၤလီၤနီၤ, ကဲဒီပုၢ်ဝဲၢ်နီၤ, အဝဲဒၣ်ပကဆူလီၤမုၢ်သးလီၤနီၤ ကမနီၤ, အကဲခါခါဒီးပညၣ်ဖိဒီးကလါလံနီၤ ဒီပုၢ်ဝဲၢ်နီၤ, ပညၣ်ဖိ ဒီးပဒ့ၣ်ဘီ, ပကဃ့ၢ်ဒီးတကၠိဖိဒီး ပကဆူလီၤဆိလၢမုၢ်သးနီၤ ကမနီၤ, ဆူလီၤမုၢ်သးလီၤ ဒီပုၢ်ဝဲၢ် မုၢ်သးဒီးတနံၤညါဒီးနၢၤနၢၤလီၤနီၤ, ကမၤလၢဟဲဟဲလီၤနီၤ ကမညၣ်ဖိဒီး, ညၣ်ဖိဒီး ဘၣ်ဒီးအိၣ်တကံလိယဲၢ်ဒီပုၢ်ဝဲၢ်, ညၣ်ဖိနီၤ ဒီပုၢ်ဝဲၢ်, ကဖီတကပၤ ညၣ်ဂီၤမဲလွံၢ်ဘိအံၤ, ညၣ်ဂီၤမဲလွံၢ်ဘိတဖးန့ၣ်နီၤ, ပကဖီတကပၤလၢ ဝံၣ်ဝံၣ်ဟဲဟဲလီၤဒီပုၢ်ဝဲၢ်, နီၤ ကမနီၤ, တဲတၢ်လၢဟံၣ်သ့ဘၣ်ဒီပုၢ်ဝဲၢ် ဒီးဘၣ်ထိၣ်ယဲၢ်ပီၤသီၣ်နီၤ, ဘၣ်ထိၣ်ယဲၢ်ပီၤသီၣ်ယဲၢ်ဘျီဒီးအကဲဒီး ထးသီၣ်နီၤ ကမနီၤ, ထးန့ၣ်သီၣ်မးမးဘၣ်မး အီၣ်သီၣ်ပျဲပျဲ ပအီၣ်ကိးဒၣ်ဒီး ပမုၢ်ဂၤအိၣ်န့ၣ်ဒီး ဘၣ်လၢထးသီၣ်လၢ တံၢ်တုၤတံၢ်တုၤတံၢ်တုၤကျါကိးညါနီၤ လၢပဟးခွဲးတၢ်ဘူၣ်ကျါန့ၣ်မး, ဘၣ်ဒီးနမ့ၢ်ကဘၣ်ဘျီ လံခစံးတအိၣ်ဘၣ်, ထးယိာ်သီၣ်တပျၢ်မး, ထးယိာ်သီၣ်တပျၢ်ဒ် မုၢ်ဂၤမတုၤခြီၣ်, မုၢ်ဂၤလီၤဘဲကဲလၢာ်လံ, မုၢ်ဂၤကစးထီၣ်မ့ၢ်လီၤ တဲ ထးမ့ၢ်သီၣ်သီၣ်ဒၣ်ဝဲ, နီၢ်ဘၣ်အံၤမုၢ်ဂၤ, နီၢ်ဃုဝဲဒီး မ့ၢ် မၤလီၤအံသၣ်တၢ်ဖီဆၢပျၢ်ဃီနီၤ နီၢ်ဃုမနီၤ, မၤလီၤဃုပၢ်, တဲဒၣ်ဒဲးနီၢ်ဘၣ်မုၢ်ဂၤညါ, မုၢ်ဂၤဟဲတဲဒၣ်ဒီးပှၤဆူၣ်မးဒဲးဖျၢၣ်ဒံး, မ့ၢ် ဟဲအီၣ်ဘၣ်တကိးမ့ၢ်ဒီးမုၢ်ဂၤဘျီခံဘျီယဲဒဲးဖျၢၣ်နီၤ, ခံဘျီမ့ၢ် ခံဘျီနီၤ, မ့ၢ်, လၢထံခံသ့ၣ်ခံဘျီယဲလီၤ, လၢထံခံခံဘျီ လၢဒဲးဖျၢၣ်ခံဘျီနီၤ, မ့ၢ်, ပှၤမုၢ်ဂၤန့ၣ် ထံဆးလီၤထံကျး, မ့ၢ်လဲၤပူၤဒီးနီၢ်ဘၣ်မုၢ်ဂၤလီၤဝဲဒၣ်, လူဟံၣ်ဒုးဘျၢဘျီ, လူဟံၣ်ဒုးဘျၢဘျီဝဲ ဟဲပကဆူလီၤဃုာ်ဒီးတၢ်နၢမူနသးလီၤနီၤ, မ့ၢ်, လၢခုမိၢ်သွဲလီၤန့ၣ် ပၢ်ယၤပသၢသးန့ၣ် ပသၢဝါ, သၢဝါနီၤ ပကမၤသၢဝါ သၢဝါနီၤ နီၤနီၤ ခုမိၢ်နီၤ, လၢစိလီၤ ဒီပုၢ်ဝဲၢ်နီၤ တၢ်ခါပကဖီညၣ်နီၤ, လ့လ့ဒီပုၢ်ဝဲၢ်, မဟါဒ်လဲၣ်လ့တၢ်ဒ်န့ၣ် ထိၣ်ဒီးယုၢ်က့မး, ဒ့တဘ့ၣ်မး ဒ့တဘ့ၣ်ဒီးဖၢလီၤလၢန့ၣ်မး, ထိၣ်ဒီးယုၢ်တဃိဝံၤန့ၣ်နီၤ ဒီပုၢ်ဝဲၢ် ထိၣ်တဘ့ၣ်ယုၢ်တဘ့ၣ် ဟ့ၣ် ထိၣ်တဘ့ၣ်ဒီးယုၢ်တဒုနီၤ, ဝဲန့ၣ်နီၤ ခုမိၢ်နီၤ ဃိဝံၤလံနီၤ ဒီပုၢ်ဝဲၢ်နီၤ, ပကသ့ကဲကီး ပကဒဲးမ့ၢ်ရဲ ပကဒဲးမ့ၢ်ရဲ ပကတဲမိၢ်ဂ့ၢ်တိၤယဲလီၤ, တနံၤညါကမၤမိၢ်ဂ့ၢ်တိၤခံတိၤနီၤ ခုမိၢ်နီၤ, ယုၢ်ဒီးထိၣ်ဒဲးမ့ၢ်ရဲတခါ, ဘျီဒုးအကဲ ဒ့ၣ်ဒီးညၣ် အဝဲဝ့ၢ်တခါ မ့ၢ် ဘၣ်မၤညၣ်အုၣ်ဆံစဲးမးတဘျီ ကမၤညၣ်အုၣ်ဆံ စဲး မ့ၢ်တဲညၣ်အုၣ်တပၣ်ဘၣ် ညၣ်အုၣ်တပၣ်ဘၣ်သ့လိၣ်ဘၣ် အဝံၣ်ကမီၤ မ့ၢ် နီၢ်ဆံးခါပမီချီဒိၣ်ဝဲယၤတိၢ်ဖိနီၤန့ၣ် ပှၤ မၤလီၤဒီးမုၢ်သၣ်န့ၣ် မၤတ့ကျး ပမိၢ်မၤန့ၢ်ဘၣ်နီၢ်ဆါထံအသ့သိမးတပၣ်ဘၣ်ကမီၤ ဝံၣ်မး ကဲ ဒီပုၢ်ဝဲၢ်ဘျဲးလံနီၤ ဖဲညါဒုး ပကမၤလီၤဒီးကယီနီၤ ခမီကယီသံသိနီၤ ကယီသံသိနီၤ ဒီပုၢ်ဝဲၢ်ကယီသံသိတနီၤနီၤ မ့ၢ် လၢဒုးပကစီလီၤနီၤ ပှၤအိၣ်ဒီးပဖၢလီၤဃုပျၢ်ဃီလီၤနီၤ ခမီနီၤ မ့ၢ် နီၤ ပှၤပဝံၣ်မး ဒီပုၢ်ဝဲၢ်ဘီၣ်ဘီၣ်ယၤနီၤ ခမီနီၤ ကယီဒုးပကဖၢလီၤခဲကိးလၢ ဒ့ၣ်ကျါတနီၤ မ့ၢ် လၢဒ့ၣ်ကျါတနီၤ လၢယုၢ်ကျါတနီၤနီၤ ခမီနီၤ မ့ၢ် ပမၤလီၤ လၢကယီသံသိမး ဟးယဲၢ်အခုဘၣ် ယဲၢ် ကမၤဘျီဒုး အကမူၣ်အီၤယဲၢ်မး ကမၤဒီးကမူၣ်တစဲး မ့ၢ် နီၤ မ့ၢ် ဝံၣ်နီၤ ဝံၣ်လီၤတ့ၢ်ဝံၣ်လီၤန့ၣ် နီၢ်ဝဲဖိန့ၣ် ဘၣ်ပာ်ဒီးယုၢ်ဂီၢ်ဒံးမး မ့မ့ၢ်လၢအကဲကျိပိလၢဟီဒ်ကမၤလၢဒ့ၣ်ဂီၢ်မး မ့ၢ် အန့ၣ်မး ဝံၣ်ဝံၣ်လီၤ ဒီပုၢ်ဝဲၢ်အီၣ်ဘၣ်တကိးနီတနံၤညါ ဟဲတ့ဒီးတၢ်လၢဒဲးနီၣ်ဘၣ်ဒီးမုၢ်ဂၤလီၤလံ ယမုၢ်ဂၤမ့ၢ်အီၣ်ဒံးကဘှံး တၢ်သူတကပၤဒံးဘၣ်ဒီး နီၢ်ခုမိၢ်နီၤ မ့ၢ် ခါဒ်ယမုၢ်ဂၤက့ၤတုၤလၢအမဲရကၤလံ ယက့ၤတုၤလၢကစၢ်ဟံၣ်လံ တုၤကစၢ်ဟံၣ်လံနီၤ မ့ၢ် တဲဝဲမုၢ်ဂီၤဖၠါန့ၣ်က့ၤတုၤအမဲရကၤနီၤ မ့ၢ် ဘၣ်က့ၤဒီးဒံးကဘီယူၤသၢနၣ်ရံၣ်ဘျီ ခါခါဒ်တုၤလံ တုၤလၢလံၤခွါလံ လံၤခွါသးခုလံနီၤ မ့ၢ် ဖံက့ၤတုၤလံ ကဲ ဒီပုၢ်ဝဲၢ်ပဆူလီၤမိၢ်ဂံၢ်သၣ်ဝံၤလံနီၤ ပတဖၢလီၤဘၣ်အံသၣ်ဘၣ်မ့ၢ်ယၤမုၢ်ကီး ဖၢလီၤလံဟီ ဖၢလီၤလံအခုဘၣ် ဖၢလီၤလံနီၤ အံသၣ်တၢ်ပၢဆှၢလၢာ်လံ မၤခံဝီတဂ့ၤ ခံဝီဘၣ် ခံဝီဒီး ခံဝီလၢၤဘၣ် ဝီညါဒီး ခံဝီဒီးနီၣ်ထီၣ်ဘၣ်မုၢ်ဂၤထံဂီၤဃီလီၤဝဲ ကဲ ဒီပုၢ်ဝဲၢ်ပညၣ်ဖိမံၤန့ၣ်နီၤ ညၣ်ဖိချီနီၤ ညၣ်ဖိ ချီဘျီပကတိၢ်လီၤမ့ၢ်ယၤခုဘၣ် ချီကတိၢ်လီၤ ညၣ်ဒီးဒ့ၣ်နီၤ ကဲ ပကဘၣ်မၤဆၢတိၢ်ဒီးနီၣ်ဘၣ်ဘၣ် ပကမၤခီဆိပမိၢ်ဂံၢ်သၣ်န့ၣ်နီၤ မ့ၢ် မၤဆၢတိၢ် အလီၤစဲးဒ်လိၣ်ဘၣ်ညါနီၤ လိၣ်ဘၣ် ဒီပုၢ်ဝဲၢ်အီၣ်ဘၣ်တကိးကဒီးနီၤ ခီညါဒုး ဒ့ၣ်ဒုးပတဘျးန့ၢ်ဖဲညၣ်ဘၣ် အဃံဒၣ်ဝဲနီၤ မ့ၢ် အီၣ်ပှဲၤအီၣ်ပှဲၤက့ၤနီၤ အီၣ်ပှဲၤ မ့ၢ်ညၣ်ဒုးဘၣ်ဘှးနီၤ ဘၣ်ဘှး ဒီပုၢ်ဝဲၢ် ညၣ်ချီတိၢ်ဒုးဆိကမိၣ်ကဝံၤမး တ့ ဝံၤနီၤ ဝံၤ အကဲတကဲလၢၤဘၣ် နချီတိၢ်ယၤအဝံၤလီၤ အလီၤဂာ်ညၣ်အုၣ်ထံစဲးန့ၣ် မၤသးဒ်သိးဝဲ အဘၣ်လၢမုၢ်ဟါလီၤဖဲဒီပုၢ်ဝဲၢ် မ့ၢ် အဘၣ်လၢမုၢ်ဟါလီၤဘျီ အကဲန့ၣ်တကဲ မၤသးဝဲ တသံသိလၢအါဘၣ်နီၤ မ့ၢ် ကဲမ့မ့ၢ်လၢညၣ်ဝဲကျါတသံဒံးဘၣ် ယၤန့ၣ်ဘၣ်ပူၤ နီၢ်ခုမိၢ်နီၤ မ့ၢ် အီၣ်ဘၣ်တကိးနီၤဒီပုၢ်ဝဲၢ် ညၣ်ဆၢဒၣ်တၢ်လဲၣ်ခုမိၢ် မ့ၢ် ညၣ်ဆၢကွံာ် ပှၤဝံၤတပှၢ်ဒီပုၢ်ဝဲၢ် ပကွၢ်န့ၢ်ဆိညၣ်န့ၣ်နီၤခုမိၢ်နီၤ မ့ၢ် ပတိၢ်လီၤအီၣ်ဘၣ်တကိး ကဲဒီပုၢ်ဝဲၢ်နီၤ ပကဆူဘျဲးလီၤ ပမၤလီၤညၣ်ကိၣ်ညၣ်ဝံၤလံနီၤ ဖဲညါဒုး ညၣ်ကိၣ်နီၤ ပှဲၤခံဘိန့ၣ်နီၤခုဘၣ်နီၤ ဒီးဒ့ၣ်ဘီတဘ့ၣ် ဒီးဒ့ၣ်တဘ့ၣ် ပကဆူဘျဲးအီၤတကဲးမး မ့ၢ် ဒ့ၣ်ဘီဘ့ၣ်ဒီးဆူဒီးခိၣ်သၣ်နၢ်ဃံခဲလၢာ်လီၤ မ့ၢ် ဒ့ၣ်ဘီမ့ၢ်အဃံကပၢၤလဲၣ် ကပၢၤလဲၣ် ညၣ်ကိၣ်ဒီးပတမၤခိၣ်သၣ်ဘၣ်မးဒီပုၢ်ဝဲၢ် ပှၤဝံၤဒီပုၢ်ဝဲၢ် ကဲ ပထိၣ်ဒီးပယုၢ်ဒီးပကဒီၣ်လီၤခဲကိးနီၤ ထိၣ်ဒီးယုၢ်နီၤ ကဖီနီၤ ခုမိၢ်နီၤ ကတိၤဆိကမိၣ်ကဝံၤ မ့ၢ်တိဘၣ်ဒီး မ့ၢ်တိတတိဘၣ်ဘၣ်ဒီး ဖီဒီးခံကူထံဒီး ကဖီဒီးခံကူထံဒီး အသိကနၣ်လီၤ ဒ့ၣ်ဘ့ၣ် ယုၢ်ဒွံး ထိၣ်တဘ့ၣ် အကဲ ပကဒီၣ်လီၤ ပကဒီၣ်လီၤ ပကခွဲးလဲၣ်နၢမူလီၤ မ့ၢ် ပကခွဲးလဲၣ်နၢမူလီၤဒီး ပကဖီထီၣ် ပကဖီထီၣ်မ့ၢ်ကနၣ်မံမး ပကဖၢလီၤခံကူဒီးဟီ မ့ၢ် မၤဒီးထံစဲးဖိ ကဲ ဒီပုၢ်ဝဲၢ်ပဖၢလီၤမိၢ်သၣ် လူလီၤညၣ်လီၤ လူလီၤညၣ်လံနီၤ ညၣ်ဒီးဒ့ၣ်နီၤဒီး ပကမၤလီၤဃုာ်ဒီးဃံၣ်အဃိလီၤနီၤ မၤလီၤဝံၤလံ ဃံၣ်ဒၣ်ဝဲ ပှၤသးပှၢ်တဲဆၢတိၢ်ဃံၣ်န့ၣ် ဆၢတိၢ်နဃိနအီၣ်န့ၣ် ဝံၤမး မ့ၢ် အီၣ်ဒိၣ်တၢ်ဂ့ၤထီၣ်ကဘၣ် အီၣ်ဒိၣ်တၢ်ဂ့ၤလီၤဂာ်ကၠီဒါဒုးအီၣ်ဝံၤ လီၤတံၢ်ကျးနီၤ မ့ၢ် ဒီပုၢ်ဝဲၢ်နီၤ ညၣ်ဖိနီၤ ညၣ်ဖိဒီးပဒ့ၣ်ဒီးအမံၤလံမး ပကဖၢလီၤက့ၤတၢ်နမူနသါလီၤ မ့ၢ် နီၤ မ့ၢ်နီၤ ယလူၤန့ၣ်ကယီကမူၣ်ထီၣ်မူကဒီးဒွဲၣ် တၢ်ဖိလၢဝဲကွၢ်ဃီအဘီမး ယကွၢ်ဒ် ကလီၤ ကဲပကဖၢလီၤပသၢဂီၤပသၢဝါစဲးနီၤ ဒီပုၢ်ဝဲၢ်နီၤ မ့ၢ်ကတိၤနီၤ မ့ၢ် ပကဖၢလီၤနီၤ မ့ၢ်နီၤ ပသၢဂီၤပသၢဝါနီၤ ပတဆူဘျဲးဘၣ်နီၤ ဒီပုၢ်ဝဲၢ် တွဲပြံလီၤဝံၤလံမး ဘျီဒီးပကမၤတကျိၤပိာ်လၢ်မး မ့မ့ၢ်လၢတၢ်တလိၣ်ဟီဒီး ပကမၤတကျိၤပိာ်လၢ်နနၢလီၤနီၤ မ့ၢ်နီၤ မ့ၢ် မၤဟီကဘၣ် ဝံၤနီၤ ဝံၤလံ ဝံၤလီၤတံၢ်ကျး လီၤဘဲအီၤယၤအီၣ်ဝံၤကိးမံၤဒဲးလီၤယဲ ဒီပုၢ်ဝဲၢ်အီၣ်ဘၣ်တကိးနီၤဝဲ တနံၤညါဒ် အကဲတၢ်ခါဒီးကိးဒၣ် frog feet နီၤ frog feet chili နီၤ ဒီပုၢ်ဝဲၢ်နီၤ yummy နီၤ yummy လီၤ frog feet chili နမူထီၣ်လံဒီး အကဲ ဒ့ၣ်ညၣ် မူကတိၤမးနီၤ ဝံၤနီၤ ဝံၤ chili ဖဲ ဘၣ်ဝံၤဝဲဒီး ခုပၢ်ဧၢ နကွၢ်တကးဒါနီၤ ဒီပုၢ်ဒီဝဲၢ် မုၢ်ဂ့ၤသးလီၤ ဒီပုၢ်ဝဲၢ် ဖဲညါလံ ဘၣ်န့ၣ်နီၤ ပကဖၢလီၤမုၢ်ဂ့ၤသးကမူၣ်ဟီ မုၢ်သးမူဖဲလဲၣ်ခုပၢ် အီ ယမ့ၢ်သံဖုကဲစီဒ်နီၤ chili ဒ်ပဆိကမိၣ်ကမၤလၢ အဝဲဒီး spicy လီၤနီၤ မ့ၢ် ဘၣ် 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 spicy နီၤ ဒီပုၢ်ဝဲၢ်နီၤ spicy yummy နီၤ ဒီပုၢ်ဝဲၢ်နီၤ traditional ကလီၤ လီၤတံၢ်ကျါလီၤနီၤ ဒီပုၢ်ဝဲၢ်နီၤ မၤတိၢ်ဒီးဝဲနၤ ဝံၤဝံၤလီၤ ဒီပုၢ်ဝဲၢ်ဧၢ အီၣ်မးတကိးနီၤ ဝဲဒၣ် မံၤန့ၣ်နီၤ ကကၠီလီၤလီၤနီၤ ဝ့ၢ် တနီၣ်ဖၢလီၤအံသၣ်တဖီဆၢန့ၣ်နီၤ ဃုမိၢ် ဝဲလီၤခါစဲးခါစဲး sorry နီၤ တနီၣ်ဘၣ်နီၤစဲးဒီး ပကမၤဘၢကလၢလီၤနီၤ မ့ၢ် တၢ်ကိၢ်ဆါဒၣ်တီၤညါဒီပုၢ်ဝဲၢ် တၢ်ကိၢ်ဆါကဲပကအီၣ်အံသၣ်လၢဘၢကလၢလီၤ မၤအါကလၢဒ်ပ့ၢ်ဘၣ်နီၤ ဃုမိၢ်နီၤ ဒီပုၢ်ဝဲၢ် အီၣ်မးတကိးနီၤဝဲ chili frog chili fish နီၤ ဒီပုၢ်ဝဲၢ်နီၤ ဝံၤနီၤ ဝံၤလီၤတ့ကျး ဒီးအီၣ်လီၤအဂ့ၤမး နမူတၢ်ဒုး ဒ့ဝ့ၤတိညၣ်ဖိဝ့ၤတိနီၤ ဒ့ဝ့ၤတိညၣ်ဖိဝ့ၤတိ ကၠီလီၤကဘၣ် ဒီးပဖီဆိလၢညၣ်ဝံၤမးဖီယုၢ်နီၤ OK ကဲ ဒီပုၢ်ဝဲၢ်နီၤ ပကကၠီလီၤပမူဝ့ၤတိလီၤနီၤ ပမူဝ့ၤတိတဘၣ်န့ၣ် ဖဲညါဒ့ မ့ၢ် နီၤ ဃုမိၢ်နီၤ ကဘိလီၤခီဒ်နီၤ ကျီအိၣ်ဖဲလၢတၢ်လီၢ်ခံလီၤကဘၣ် တံၤဃီကၠီမ့ၢ်လံ OK ပကဘိလီၤလီၤနီၤ ဒီပုၢ်ဝဲၢ် ပကဘိလီၤဆိပမူဝ့ၤတိနီၤ ဒီးပကဝံၤထီၣ်ကဒီးညၣ်ဖိနီၤ ညၣ်ဖိဒီးပဝံၤထီၣ်ဝဲဒီးပဖီလၢဟဲဟဲလဲၣ် ဒီပုၢ်ဝဲၢ် နကွၢ်လၢကွၢ်လၢ ဆါကျးန့ၣ်နီၤ ဃုမိၢ်နီၤ ဒီပုၢ်ဝဲၢ်နီၤ လီၤအီၣ်လီၤဂ့ၤမး လီၤအီၣ်လီၤအီနီၤ ဃုမိၢ်နီၤ ဆိကမိၣ်နီၤ ဃုမိၢ်ကတဲဒီးဝဲ yummy နီၤဝဲ yummy နီၤဝဲ လီၤဝံၤမး ကွၢ်ဒီးလီၤအီၣ်လံဒီးခုပၢ် လီၤအီၣ်ဝဲ ဖီအံၤလၢပညၣ်နီၤ ကွၢ်တၢ်နမူနသးနၢနၢညါလီၤ နၢနၢ ယမုၢ်ဂၤမ့ၢ်အီၣ်ဘၣ်ဒီးမုၢ်အီၣ်ကဝံၤ လီၤတံၢ် မုၢ်ဂ့ၤတိၢ်တိၢ်ဒ်နီၤ မ့ၢ် လီၤအီၣ်လီၤအီဒီးနီၤ ဃုမိၢ် ကဲ ပကသ့ကကၠီပူတကဲးနီၤ မၤသးခံပူတဘီကျးဘၣ်ယၤ မ့ၢ် ကဲ ဒီပုၢ်ဝဲၢ်နီၤ ပကဒိဃီလီၤဖဲညါဒ်နီၤ ခိးဃ့ဒီးခံပူကဲးနီၤ ဃုမိၢ်နီၤ မ့ၢ် ခံပူဃ့အီၣ်လီၤဒီးကဘိလီၤသိလီၤဖဲညါဒ် မ့ၢ်မုၢ်ဂ့ၤတိၢ်တိၢ်ပဘိဘၣ်သိနီၤကဲးဘၣ် ဘိဘၣ်ဘၣ်ဒီး ဆိကမိၣ်ဒၣ်ကဝံၤလီၤမး အဝံၤ ဘၣ်ဒီးလီၤလၢနီၢ်ဘၣ်မုၢ်ဂၤဟီ ယဲဒၣ်ကျးပူၤလီၤ နီၢ်ခုမိၢ်နီၤ မ့ၢ် နီၢ်ခုမိၢ်နီၢ်ဘၣ်မုၢ်ဂၤ နီၢ်ခုမိၢ်ဖီလိာ်ဃီဒီး ကဲ ပကဘိလီၤသိလီၤဒီပုၢ်ဝဲၢ်နီၤ မၤသိအါကဲးကဲးနီၤ ညၣ်ဖိတခါအံၤဒီး သိအါယဲန့ၣ် နအီၣ်သိထီၣ်ကါဒီး ခုပၢ်ဧၢ သိထီၣ်ဝဲလဲၣ်နၤ နဲတဂၤ ကလၤဟီဒံးဧါ ကလၤဟီဒီးဖၢလီၤတၢ်နၢမူလီၤနီၤ ပကမၤလီၤတၢ်နၢမူ ဝံၤဒီးကဖၢလီၤညၣ်ဘျီခွံခွးကျဲနီၤ ပူၤပူၤလီၤ ပကဘိထံကဲးဒီးကကးဘၢဃိလီၤ တၢ်တၢ်ဖိလီၤဒီး တၢ်ဆၢကတီၢ်ဖဲန့ၣ်ဒီး ပကဒီၣ်လီၤပတိၢ်ပယူၤနီၤ ပကဖီဒီးကပၢၤ တနံၤညါဒီးဆိကမိၣ်ဒီး ကလံၤဖိဟဲထီၣ်မုာ်မး ဝဲဒ်ဒီပုၢ်ဝဲၢ်နီၤ အဝဲ chili ဒီး spicy လီၤနီၤ frog fish နီၤ chili frog fish ဒီး yummy ဘၣ်ဒီးလဲၣ်ဒီးကဲဒီး food နီၤ ဒီပုၢ်ဝဲၢ်နီၤ တၢ်သူထံဒီး food ကဒီး ဆိကမိၣ်ဒီး food ဒီး food fish နီၤ fish food yummy နီၤ yummy နီၤ ဆိကမိၣ် လီၤလံ ဒီပုၢ်ဝဲၢ် တၢ်နၢမူနသးနီၤ အီၣ်ဘၣ်တကိးနီၤ အံၤ body နီၤ ဒီပုၢ်ဝဲၢ်နီၤ နမူဖီယီၤယီၤလံမုၢ် တၢ်တၢ်ဖိနီၤ ဆိကမိၣ်နီၤ မ့ၢ် ကဲ ဒီပုၢ်ဝဲၢ် မိၢ်ဂ့ၤသးဒီးနမူလံညါဒ်နီၤ သမၢကနီၤ ဒီပုၢ်ဝဲၢ်ဧၢ မုၢ်သးဒီးကယီၤတၢ်နမူနသး နမူတဖၣ်ညါနီၤ ဆိကမိၣ်နီၤ ဖဲဒီးပညၣ်ဖိအီၤ ဒီပုၢ်ဝဲၢ်နီၤ နမူဖၣ်ညါနီၤ ဝံၤဝံၤလီၤ ဒီပုၢ်ဝဲၢ် ဒီးဘိလီၤနီၤ ညၣ်ဖိ ဖိတပ့ၢ်လီၤနီၤ ဒီပုၢ်ဝဲၢ်နီၤ ပ့ၢ်တဖိလီၤ နီၤ ပတဒီးခံကုာ်သၢကုာ်ဘၣ် ဒီးဘိလဲၣ် ဆိကမိၣ် တဘိတမီလဲၣ် တဘိတမီ တဘိတမီလီၤ ဒီပုၢ်ဝဲၢ် ဝံၤဝံၤလီၤ ပှၤဝဲလဲၣ် ခုပၢ်ဧၢ နအီၣ်ဘိလံဘျဲၣ်ဒဲး ဖိတပ့ၢ်တပ့ၢ်တဖိဒီး ကဘၣ်ဝံၤဝဲဒၣ် မ့ၢ်ဧါ ဝံၤဝံၤဝဲဒီး တၢ်ဝံၤကတၢၢ် ညၣ်ဂီၤမဲာ်အိၣ်ယဲနီၤ ညၣ်ဂီၤမဲာ်လၢတဘိဘိဒီးတမီကြီဘၣ် ကြီဘၣ်ဘၣ်န့ၣ် တၢ်လီၢ်အံၤဒီးတဘိတမီဒံးဘၣ် ကီကတၢ်ကဒီးခုပၢ် ဘၣ်ဒီးမွဲ အဂီၢ်ဒိၣ် ဆိကမိၣ်ဒီး မဲာ်ကဘၣ်ဘှဲၣ် အဂီၢ်ဒိၣ် နီၤ မ့ၢ်ဘှဲၣ်နီၤ ကြီဝဲလၢ ဝဲ ဘၣ်ဘှီထံလီၤနီၤ ဘိထီၣ်ကဘၣ် လီၤရဲဒီး လီၤရဲဒီး ကဘိတထံကဲးနီၤ ဒီပုၢ်ဝဲၢ် ကဘိတထံကဲး ဝါ လီၤတံၢ်ယၤဆိကမိၣ် ထံမီၢ်မီၢ်နီၤ ဆိကမိၣ်နီၤ, လၢပကခွဲးအီၤတုၤလၢအထံပ့ၤလီၤ, ပကခွဲးတုၤလၢထံဝဲဒၣ်က့ၤပ့ၤပ့ၤလီၤနီၤ. ပှၤဝံၤဝံၤဒီး ဖဲဖဲ တၢ်တိၢ်တကပၤန့ၣ် နကွၢ်လီၤကွၢ် ဖဲဒုးကဘၣ်ဝံၤ, တ့ကျး, လၢပကကးဘၢခိၣ်တစဲးနီၤ, ပကးဘၢခိၣ်တစဲးဖိ ပကဒီၣ်လီၤပညၣ်ဟီဒီး ဖဲပကဒီၣ်လီၤပယုၢ်ဟီနီၤ, ယုၢ်ဒီးထိၣ် နီၤ ဒီးပဒီၣ်လီၤဘၣ်တကိးနီၤ, ကဲဒီးဖဲနီၤ ခါခါဒီးပသ့ၣ်ဃီဝဲဆံပထိၣ်ယုၢ်လံနီၤ ပကဒီၣ်လီၤလီၤနီၤ ဆိကမိၣ်နီၤ, ထိၣ်တဘ့ၣ်နီၤ ဒီးဖဲနီၤ, ထိၣ်တဘ့ၣ်ဒီးကိာ်ဘိထီမးနီၤ ဆိကမိၣ်, ကိာ်ဘိထီဒီး အဝံၤနီၤ, ဝံၤလီၤတ့ၢ် ထိၣ်တဘ့ၣ်ယ့ၤဒီး ထိၣ်တဘ့ၣ် တမ့ၢ်ထိၣ်လၢအတူၢ်ဒိၣ်အါဘၣ်, အဝဲဒၣ်မၤသးအသိဂ့ၤမး, ထိၣ်ဒ်လဲၣ်ကဘၣ်, ဝဲလၢထံကဒီး, ဝဲလၢထံမ့ၢ်ဃဲ, ထိၣ်လၢ, အိၣ်မးဃဲပဲ, နၢ်ဒ်အသိ, အတဘီၣ်ဘၣ်, အဘီ, အကဒၣ်တၢ်န့ၣ်ဘၣ်ဒီး, တဲဒၣ်, အဘီ, အတူၢ်ယၤန့ၣ်ဟီနီၤ, အတူၢ်တဒိၣ်ဘၣ်, အတူၢ်ဃဲပဲ, ယန့ၣ်ဟီ, ယန့ၣ်နီၤ, အနီၢ်န့ၣ်ဖးဒိၣ်ညါက့ၤ, ယုၢ်ဒံးအမိၢ်မၤဖးလီၤ, ယုၢ်ဒံးအမိၢ်ဘၣ်ဒီး, ယုၢ်ဒံးထံတဘိကညါ, ကွၢ်တ့ၢ်လံဒီး ယခးကၠိဃွံပူၤလီၤတဲာ်မုၢ်ထံကျါ, နခးဘၣ်ယမုၢ်နီၤ, ယခးတၢ်ဘၣ်ဘၣ်တီၢ်ညါလီၤ, ယလဲၤခးမဟါတိဝဲလၢထံဘၣ်ဒိၣ်မ့ၢ်န့ၣ်, ခးလၢကၠိညီဟီသီဝဲလံ, လၢထံကျါန့ၣ် တမၤတကိးပအိၣ်လၢပလူလူ ပလူလူ ပလူလူ ပလူလူ, ခးတၢ်ဒီးလၢထံကျါယၤန့ၣ်တကျိးဘၣ် သဲးကစၢ်စုလီၤ, ဝံၤလံနီၤ, ကဲ ယညါထိၣ်ညါဝံၤလံ, ယညါထိၣ်ညါဝံၤလံ, ပကဆူလီၤဒီးမိၢ်က့ၤတၢ်ဆူဒီးနီၤ, ခိၣ်တီဒီးပဆိကမိၣ်ကဝံၤမိၢ်က့ၤတိဘၣ်ဒီးပကဆူအီၤ ပကတိအီၤနီၤ ဆိကမိၣ်နီၤ, ပကဖီအီၤနီၤ, မိၢ်က့ၤတၢ်တဆူဒီးဖးန့ၣ်လီၤနီၤ, ကဲပကဆူလီၤမိၢ်က့ၤတၢ်လီၤ, နီၤ ဆိကမိၣ်နီၤ. မၤလၢဟဲဟဲယဲလီၤအံၤ, တၢ်တခါသ့ၣ်, တၢ်မ့ၢ်ကဖၢလီၤတကံကိၢ်ထံၣ်ဒီးမး, မၤလီၤပသၢဂီၤသၢဝါလီၤနီၤ, ပသၢဂီၤသၢဝါဒုးဒီဒူၣ်မးန့ၣ်, အမၤဒီး, ဖၢလီၤကန့ၣ်တနီၤနီၤ ဆူဘျဲးတနီၤနီၤ, ကဲနီၤ, မၤဃုဒီးနီၢ်ပှၤဖိပျၢ်ဃီလီၤနီၤ, မၤဃုအီၤဃုဘၣ် တၢ်နီၢ်မုၢ်နီၢ်သးဒုးနၢၤနၢၤဒီပုၢ်ဒီဝဲၢ်, ဝံၣ်မးဒီပုၢ်ဝဲၢ်, ကဘၣ်ဝံၣ်, ကမၤလၢဝံၣ်ကတၢၢ်လီၤနီၤ ဆိကမိၣ်နီၤ, မ့ၢ် ယဲကဲလၢမုၢ်ဂၤန့ၣ်, ပာ်လီၤတူတူတၢ်တၢ်ဝံၤလဲၣ်, ဝံၤ, ချ့လီၤမုၢ်ဂၤန့ၣ်, ချ့လီၤ, မုၢ်ဂၤမ့ၢ်လီၤဘဲဘဲဒ်လီၤတံၢ်ကျး, ကျး မၤတကယီလီၤနီၤ, မ့ၢ်, မၤဟီ ကဘၣ်, သိလီၤဒီပုၢ်ဝဲၢ်, မၤပညါဖိမံၤဒံးမး, မၤဒီးမံနီၤလံမး, မံမးနီၤ, ဝံၣ်ဝံၣ်, ညါဖိကသူနီၤ ဒီပုၢ်ဒီဝဲၢ်ဧၢ, လီၤအီၣ်လီၤအီဂ့ၤမး, ဝံၣ်အကဘၣ်, ပှၤ, တဲလဲၣ်တဂ့ၤဒီပုၢ်ဝဲၢ် ညါဖိနီၤ, စပ့စံလီၤဒီပုၢ်ဝဲၢ်နီၤ စပ့စံယါမံလီၤနီၤအံၤ, တကပၢၤနီၤ ဒီပုၢ်ဝဲၢ် ဝံၣ်မးအံၤ, အီၣ်ဘၣ်တကိးနီၤဝဲ, ညါဖိသ့ၣ်ဝံၣ်ဝံၤလီၤနီၤ, မ့ၢ်, ညါဖိတကပၢၤဒီးပကကးဘၢခိၣ်တစဲးနီၤ, ဒီးပကဘျၢလီၤဝံၤ ပကဆူလီၤဆိပမိၢ်ဂ့ၤသိးမိၢ်ဂ့ၤသး, တၢ်နမူနသးဝံၤလီၤဒီးပကဝံၤဒီးလီၤ, ကဲဟဲဒီးလီၤနီၤ ဆိကမိၣ်နီၤ, မ့ၢ် ဝံၣ်လံ, တနံၤညါဒီးဝံၣ်လဲၤလဲၤလီၤဒီပုၢ်ဝဲၢ်နီၤ, တနံၤညါဒီး bird right, red, right, red, ကိးတဘၣ်ဘၣ် ကိးတလီၤဘၣ်, bird က့ right က့, fish က့ frog က့, မျိုးစုံလီၤယၤ, ဒ့ၣ်က့, ငါက့, ခိၣ်က့, ယုၢ်က့နီၤ ဒီပုၢ်ဝဲၢ်နီၤ, မ့ၢ်, လီၤတံၢ်နီၤ ဆိကမိၣ်နီၤ, လီၤတံၢ်ကျး bird right fish frog, လီၤတံၢ်ယၤနီၤ, နီၢ်ဘၣ်လၢယမုၢ်ဂၤဃီဒီး, မုၢ်ဂၤတဲဝဲဒၣ်, ကလဲၣ် ဘၢခါန့ၣ်, small frog နီၤ, အဖိဒိၣ်တဲ bird frog နီၤ, လဲၣ်ဒီး လဲၣ်ဒီး လဲၤကံၣ်ကၠီ, လဲၣ်ဝဲ, မုၢ်ဂၤတဲပ့ၤတပ့ၤဃီလီၤ န့ၣ်, မုၢ်ဂၤတဲပ့ၤတပ့ၤဃီလီၤ ယမုၢ်ဂၤတယၤန့ၣ်, မ့ၢ်ညါန့ၣ် ယုၢ်ရဲၣ်, OK, ကဲ ပကဘျၢခီဆိပညၣ်ဖိနီၤ, ပကဘျၢခီပညၣ်ဖိ, ပအီၣ်ဘၣ်တကိးနီၤ, နီၢ်ဆိကမိၣ်နီၤ, ဝံၤနီၤ, ညၣ်ဂီၤမဲနီၤ ဒီပုၢ်ဝဲၢ် ကွၢ်လၢညၣ်ဂီၤမဲ, တဘိဘိဒီး, ဖးဒိၣ်နီၤ, ညၣ်ကမါနီၤ, ပၢ်ညၣ်ကမါဒီး, ညၣ်ဂီၤမဲလီၤနီၤ ဒီပုၢ်ဝဲၢ်နီၤ, ဘၣ်ဒီးပှဲၤထီၣ်ညီကပၢၤဖျၢၣ်ဒီး, ပှဲၤ ပှဲၤ ပှဲၤကျိးတဘ့ၣ်နီၤ, ပှဲၤနီၤ, မ့ၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်လီၤဝဲဒုး, ဝံၣ်ဘၣ်ဒုးဃုတဘၣ်ဘၣ်နီၤ, မ့ၢ်, လီၤအီၣ်လီၤအီဂ့ၤမး, အီၣ်ဘၣ်တကီနီၤ ဒီပုၢ်ဝဲၢ်. မုၢ်ဂၤတဲအီၣ်မ့ၤတဝံၣ်ဘၣ် ဆိက့ၤဖးနး. ကမ့ၢ်မုၢ်ဂၤဒီး တဲဘၣ်တၢ်တဖျၢၣ်န့ၣ် လီၤတ့ကျးမ့ၢ်မုၢ်ဂၤဒီး ပၣ်မုၢ်ဂၤ ဟးအီၣ်မ့ၤဒီးဝံၣ်မး. မ့ၢ်ဧါ. မ့ၢ်ဝဲ. ဟးအီၣ်မ့ၤဒီးမုၢ်ဂၤဝံၣ်မး. ညါဖိကသူဒီးအီၣ်ဘၣ်တကီနီၤ ဒီပုၢ်ဝဲၢ်. မ့မ့ၢ်လၢယဘျီထၢၣ်ဒီး မ့ၢ်ဟဲက့ၤဒီး လၢတၢ်ကိၢ်ခါဒီး လၢမ့ၢ်ဟဲက့ၤဘၣ်တဘျီဘၣ်မးနီၤ, တၢ်ကိၢ်ခါဒီးကလဲၤဃုအီၣ်လၢသ့ၣ်ထီၣ်သ့ၣ်, ယကၠီမး ယကၠီမိၢ်သးဝဲဒၣ်လၢသ့ၣ်ထီၣ်သ့ၣ် လၢကါမးနီၤ, ကလဲၤဃုအီၣ်ဘၣ်တကီ, တၢ်ကိၢ်ခါန့ၣ်အဝဲ, ကဲပကသ့ဂၢၢ်ပူၤတကဲးနီၤ, ကဲဒီပုၢ်ဝဲၢ်ပကဘိးလီၤသိးလီၤနီၤ. OK, ဘၣ်မၤသိးမ့ၢ်အါတကဲးဖိ, ယၤယၤ, တၢ်ခါဒီးပဖၢလီၤဘၣ်အံသၣ်တပီၢ်ဆဲးတဘၣ်နီၤ, ဝဲအီၣ်ဘၣ်တကီကဒီးနီၤ, တၢ်သူခံကပၢၤတနံၤညါ, တၢ်သူထံဒုတကပၢၤပၢၤဒီးဟဲပျံၤ, မိၢ်ကတိၤတကပၢၤဒီးဟဲပျံၤလီၤ, ပာ်ကဲမိၢ်ကတိၤသ့လီၤမး, သ့လီၤ ကမိၢ် မိၢ်ကတိၤမ့ၢ်လၢနပာ်ကဲမိၢ်ကတိၤသ့, မၤလီၤလီၤနီၤ, လီၤကဒီးလံဒီပုၢ်ဝဲၢ်, လီၤကဒီးလံဒီပုၢ်ဝဲၢ်တတိၤ, ပှၤနမူညါ, ဝံၤဝဲယၤဒီပုၢ်ဝဲၢ်, ဝဲနီၤ ကမိၢ်နီၤ, ဝဲဒ်ပကမၤလီၤဃုဒီး ပတဲသးလၢကၠီလီၤနီၤ ဖဲညါ, ဖဲလီၤဘၣ်လံဒီးနီၤ, ပတိၢ်တကြီဘၣ် မ့ၢ်တိၢ်မ့ၢ်ကြီပတိၢ်လီၤဃုဒီးမ့ၢ်ကီး, ကြီလၢၤဘၣ် ဆၢတိၢ်ဆံးတကဲးနီၤ, ဘၣ်တကိးနီၤဒီပုၢ်ဝဲၢ်, ပှၤလ့ၣ်မးဒီးအီၣ်လီၤအီလံဒီး ဒီပုၢ်ဝဲၢ်, ကန့ၣ်ပတဲသးမးနဖၢဒီးအံသၣ်တပီၢ်ဆဲးဒီးဝံၤလံဒီး, ကဲလီၤမိၢ်ကတိၤမးနီၤ. နမူညါ ကမၤလၢနမူဒိၣ်တကဲးလီၤဖၢလီၤ ဒ်ညါထိၣ်ညါလီၤနီၤ ကမိၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်တနံၤညါဒီး, ဘၢၣ်ရဲၣ် ဘၢၣ်ရဲၣ်, RAT ရဲၣ် ရဲၣ် ဘၢၣ်ရဲၣ် ကန့ၣ်ဟီနီၤ, ဘၢၣ်ရဲၣ်ဟီ ဘၢၣ်ရဲၣ်ဟီ, အဲကိးတလီၤဘၣ်ဒီပုၢ်ဝဲၢ်နီၤ, ကိးတလီၤဘၣ်နကတဲဘၣ်မး, ယုညါ, ယုညါန့ၣ်, ရဲၣ်ဖံး, ကန့ၣ်န့ၣ်, ရဲၣ်ဖံး, ယုညါ ထိၣ်ညါ, ဘၢၣ်ဖံး, အညါ, OK OK, မၤတ့ကျးယဲလီၤ. နမူလံနီၤ ဖိမုၣ်နီၤ, နမူတၢ်ဒုးဒီး, တဖၢလီၤ, ယုညါထိၣ်ညါလီၤနီၤ, မ့ၢ်ဖၢလီၤက့ၤဘၣ်, ကလံၤဟဲလီၤန့ၣ် ဒီပုၢ်ဒီဝဲၢ်အီၣ်ဘၣ်တကိး, ကလံၤဖိဟဲဒိၣ်မး ဒီပုၢ်ဒီဝဲၢ်ဘုကျါနီၤ ဖဲန့ၣ်ဒီပုၢ်ဒီဝဲၢ်, ဘုဖိဒုးပျၢၤဟီဒံးဘၣ်နီၤ ကဘၣ်နီၤ, ဖျါဂ့ၤမး ကဘၣ်ကလံၤဟဲယဲနီၤ. ဘုမ့ၢ်ဘၣ်ထီၣ်ခဲကိးဒုးနီၢ်ခုမနီၢ်ထီၣ်ဘၣ်ဒီး မုၢ်ဂၤဒိၣ်လီၤတကဲးတၢ်ဂ့ၢ်ထီၣ်ဒုး, မ့ၢ်ဒီး, တၢ်ပမုၢ်ဂၤဒီး ပနီၣ်ဘၣ်ဝဲ, ပမုၢ်ဂၤ, ပမုၢ်ဂၤဟးဒီးပှၤကကိးနံၤဒဲးဟီဒီးကဘၣ်, ဝဲမုၢ်ဂၤဒီး ဟဲက့ၤဒီးဟးဒီးပှၤဒီးမုာ်မးနီၢ်ခုမနီၤ, မ့ၢ်ဘၣ်မုာ်မး, တၢ်ခုမး ထိၣ်ညၣ်လီၤတဝဲလီၤ, ဝဲဒၣ်, ပကခွဲးကနၣ်မံနီၢ်မး ပကဖၢလီၤခံကိၢ်ဒီး, မ့ၢ်, ခုမနီၤ, ကမၤဒီးထံတစဲးဖိနီၤ ခဲကိး, ခံကိၢ်ဒီးနဖၢလီၤဘျီမံတစဲးလဲၣ်, မ့ၢ်ဒီး, မံလီၤ, ပကမၤဒီးထံတစဲးဖိလီၤ, ညၣ်ထိၣ်ညၣ်လီၤလံ ဒီးတဝဲနီၤ, ထံဖိလီၤဒီးဝဲကနၣ်လၢမ့ၢ်ကမံဒီး ပကလဲၤကျီလီၤဖၢလီၤတၢ်ဒိးလီၤ, မ့ၢ် ကဲဒီပုၢ်ဝဲၢ်နီၤ, တခါတဘ့ၣ်ထိၣ်ညၣ်ဒီး နမူဖးညါ, ခံကအူလီၤနီၤ, ဝံၤဝံၤလီၤ ဒီပုၢ်ဝဲၢ်နီၤ, ဝဲထိၣ်ညၣ်ယုၢ်ညၣ်ဒီးအမံလီၤသ့ကျးလံ, ကဲဖၢလီၤခံကိၢ်ဒီးလီၤနီၤ, မၤထံစဲးယါ, မၤဘၣ်ကွၢ်, မၤတစဲးဖိနီၤ, မၤတစဲးဖိ, မ့ၢ်ကန့ၣ်ဟီန့ၣ်, မၤသ့ဝံၤမး, OK ဘၣ်လီၤ ကမီၣ်န့ၣ်လီၤ, မီၣ်န့ၣ်လီၤ, ယဝံၤဖိလီၤမး, ဖဲယသးပ့ၤနီၣ်ဖၢလီၤ အံသၣ်တဖီကၠီ လီၤတ့ကျး, မ့ၢ်လံ, OK နီၤ, မ့ၢ်ဘၣ်လီၤနီၤ, OK, ပှၤဒီပုၢ်ဝဲၢ် ဝ့ၢ်ဝ့ၢ်လီၤနီၤ, ထိၣ်ညၣ်ယုၢ်ညၣ်နီၤ ဒီပုၢ်ဝဲၢ်နီၤ, ထိၣ်ညၣ်ယုၢ်ညၣ်ဒီးဝံၤလီၤ, မၤလီၤတခံကိၢ်ဒီးတစဲးနီၤ. OK, ညါဒီးဝ့ၢ်ဝ့ၢ်လီၤ ဒီပုၢ်ဝဲၢ်ဧၢ, ကပ့ၤထီၣ်လီၤမံ, ခိၣ်စဲးနီၤ, ဘၣ်ခိၣ်စဲးလီၤကမၤကဲဒိၣ်စဲးလီၤ ကအီၣ်ဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ ကကါဒီးပတၢ်ဒိးလံဘဲလံနီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ ပှၤထိၣ်ညၣ်ယုၢ်ညၣ် ဒီပုၢ်ဝဲၢ်, နနလီၤနီၤ, ထိၣ်ညၣ်ယုၢ်ညၣ်ဒီးက့ၤကူၣ်ထံဒီးနီၤ, ထိၣ်တဘ့ၣ်ဒီးယုၢ်တဒုးနၤသ့ၣ်ညါနန ဒီပုၢ်ဝဲၢ်, ဒီးက့ၤကူၣ်ထံဒီးဒုးဘဲလံ ဒီပုၢ်ဝဲၢ် ပကကၠီလီၤလီၤနီၤ. အီၣ်လီၤအဂ့ၤမး ဒီပုၢ်ဝဲၢ်, ကၠီလီၤလီၤနီၤ, ခါဒံးတၢ်အီၣ်မံလၢာ်လံ ဒီပုၢ်ဝဲၢ်, ပဘျၢလီၤပာ်ဝဲလၢာ်လံနီၤ, ကဲဒီပုၢ်ဝဲၢ် ဘျၢလီၤလံနီၤ ဘျီအီၣ်ဘၣ်တကိးနီၤ ယညါဒုး, နီၢ်ခုမီၤနီၤ, ဝံၤဝံၤလီၤယခုမီၤ, လီၤတံၢ်, လီၤတံၢ်ကျးနီၤ, ပှၤလၢထိၣ်တဘ့ၣ်ခီဘိ, ဘၣ်ဒီး, မ့ၢ်တၢ်အၢခီၣ်ခ့ကွံာ်ဒီးခါခါ, တၢ်အၢခ့ကွံာ်ဒီး ပဘၣ်ဒီးမူခိၣ်ကစူၤဒီးလီၤနီၤ, အီၣ်မ့ၢ်ဒုးတၢ်ကသီဒိၣ်လီၤ ကဘၣ်ဧၢ, တၢ်မ့ၢ်သီသီဝဲဒီးမူခိၣ်ကစူၤန့ၣ်, မူခိၣ်ကစူၤဟီဒုးတလိၣ်ဘၣ်မး အကဲသီဒိၣ်နၤသ့ဒ်သိးလၢ, တမ့ၢ်ထါသီဘၣ်, အီၣ်တကိးဘၣ်မ့ၢ်ဒီးဒီပုၢ်ဝဲၢ်ဒံးမး, မ့မ့ၢ်လၢထးသီၣ်ဟီဒီး နီတကိးမ့ၢ်တသ့လၢၤနီၤ ကမနီၤ. ထိညၣ်နီၤဝဲ, ထိညၣ်ယုၢ်ညၣ်နီၤဝဲ, ဘၣ်တကိးနီၤတဝဲ. လီၤဂ့ၤမး ဒီပုၢ်ဝဲၢ်. ဘၣ်တကိးတဝဲ, မ့ၢ်လၢဝဲထံဒ်နီၤ, ဝံၤဒ်နီၤ ပှၤ နီၤ, ဝံၤဒ်နီၤ ဝဲတနံၤညါဒ်တၢ်အီၣ်နီၤ အံၤတဝဲ, မ့ၢ် အိၣ်ဝဲဒၣ် ညၣ်ဖိဝ့ၤနီၤ, မ့ၢ် ညၣ်ဖိဝ့ၤ, ဒီးဒ့ၣ်ဝ့ၤနီၤ, မ့ၢ် ဘျီဒုဒီး ညၣ်ဖိကသူဟဲနီၤ, မ့ၢ် ညၣ်ဖိကသူဘျီဒုဒီး မိၢ်ဂ့ၤဝဲဒီး ထိညၣ်ယုၢ်ညၣ်ထံခိၣ်ဒီးနီၤ, ဒီးပကအီၣ်ဒီးထံခိၣ်ထံသိဒီးကယီဖီနီၤ, မ့ၢ် ဒီးပအီၣ်ဘၣ်တကိးတဝဲနီၤ. ကဲတဝဲနီၤ ခါခါဒီး ပတ့အီၣ်တ့အီၣ်ဝံၤလံနီၤ, တဂီၤညါဒ်လဲၤဒိးအီၣ်ကၢ်လီၤနီၤတဝဲနီၤ, ဖဲမုၢ်ဟါလီၤဒီး လ့အီၣ်က့ဒီး ဒိးလီၤကၢ်မး ဒိးလီၤကၢ်မုၢ်ဟါလံဘျီ လ့အီၣ်ဒီးထိ, ခးထိဒီးမ့ၢ်န့ၢ်ဘၣ်ဒီး ယန့ၢ်တဘျုးဘ့ၣ်မုၢ်နၤ, ယခးထိတဘၣ်ယဲဘၣ်ဒီး ယခးဘၣ်ဖဲကစၢ်စုဘၣ်, ဘျီန့ၣ်ခးန့ၢ်ဒ့ၣ်တဘ့ၣ်ဒီး ယုၢ်တဒုတထိတဘ့ၣ်ယဲနီၤ ကမနီၤ, တနံၤညါတ့အီၣ်တ့အီၣ်ဝံၤလံ တၢ်အီၣ်နီၤတဝဲနီၤ, က့ၤခိၣ်ထံဒီးတကျိးနီၤ, ကယီဖီတကျိး ကယီဖီတကျိးနီၤ, ဘျီဒုဒီး အကဲက့ၤခိၣ်ထံဒီးဒီး ယုၢ်ဒီးထိနီၤတဝဲတၢ်နီၤ, က့ၤခိၣ်ထံဒီးတၢ်ဖီလာ်မး, ယုၢ်ညၣ်ထိညၣ်, ဘျီဒုဒီး ညၣ်ဖိကသူနီၤ, ညၣ်ဖိကသူကပၢၤဒီးဟဲဟဲလီၤတဝဲနီၤ, ဘျီဒုဒီး ဒ့ၣ်တိၢ်ညၣ်တိၢ်နီၤတဝဲ, ကဲတဝဲပတဲလီၤ ပယါဘၣ်တကိးဟီနီၤ, ဆိကမိၣ်ကဝံၣ်လီၤတံၢ်ကမိၣ်, ခါခါဒုဒီပုၢ်ဝဲၢ် စမဲကၢလီၤနီၤ, ဒီးယွၤကရ့ယကဒီးဆိကမိၣ်ဒီး အကယါဝဲဒၣ်မံၤမံၤနီၤ, မံၤမံၤလီၤမ့ၢ်ဧါ, တၢ်ဘျုးနီၤ, ဒီပုၢ်ဝဲၢ်မုၢ်သၣ်ဒုနၢၤနၢၤလီၤနီၤဝဲ, ဝံၣ်ဟဲဟဲနီၤ ဆိကမိၣ်နီၤ, အဘၣ်တကိးဒီပုၢ်ဝဲၢ် ဝံၣ်ကိးမီလီၤဝဲဒု ဝံၣ်လီၤတ့ကျးဒီပုၢ်ဝဲၢ်, ညၣ်ဂီၤမဲ, နၢ်ဆၢမး ဒီပုၢ်ဝဲၢ်, ညၣ်ဖိတိၢ်ဒီးဒ့ၣ်တိၢ်ဒီးဝံၣ်ဝဲဒီးနီၤ, အဘၣ်တကိးဒီပုၢ်ဝဲၢ် အဘၣ်တကိးမံၤလၢဒဲနီၤ, ယအိၣ်ဘၣ်တကိး, ဝံၣ်မး, မၤလၢညၣ်တိၢ်ဒ့ၣ်တိၢ်ဒ်နီၤ ဒီပုၢ်ဝဲၢ်, ညၣ်ကိၢ်ဒီးဒ့ၣ်ဘီ, ညၣ်ကိၢ်ဖိခံဘိ လၢဘီဖိတဘ့ၣ်နီၤ, ဝံၣ်ဧါ မ့ၢ်တိၢ်တိၢ်, အဝဲဒၣ် တမၤသိဘၣ်, ကဲနီၤ, မၤကဲဒီးအဝဲဒၣ် ပျိပိလၢဘ့ၣ်ခံဘ့ၣ်, အလီၤဃဲတသးနီၢ်ဖိသၣ်ခါပမိၢ်တ့အီၣ်ကဘၣ်လီၤမး, အဝံၣ်ကကလီၤမး, ဝံၣ်လီၤတ့ကျးကလီၤ ကမိၣ်ဝံၣ်တမံၤမး, ညၣ်ဖိညၣ်ဆၢမးဒီပုၢ်ဝဲၢ်, ဝံၣ်ပှၤ မုၢ်ကီၢ်ကၠိလီၤ, တၢ်အၢလၢဖးဒိၣ်ခါဒီးမၤသးတၢ်လီၤလဲၤထီၣ်ဒီးက့ၤ, ကလံၤဖိဟဲတပှၢ်, အဘၣ်ကိးဒီပုၢ်ဝဲၢ်ဝံၣ်မး ဝံၣ်ကိးမး, ဝံၣ်တပှၢ်တၢၢ်လီၤဝဲ တၢ်ဒိးတၢ်လၢ်န့ၣ်, ကယီဖီ, အကယီဖီဒီးနီၣ်ဘၣ်ယမုၢ်ဂၤ, အညါမူဒိးမ့ၢ်ညါလၢ်ဒံး, နီၣ်ဘၣ်မုၢ်ဂၤဝဲ, မုၢ်ဂၤအကယီလၢ်ဝံၣ်မး, မုၢ်ဂၤဧၢ, ဝဲ, ညၣ်ပျၢ်နံၤနီၤ ဆိကမိၣ်လံမုၢ်ဂၤကအိၣ်လၢအမဲရကၤဒီး ကထံၣ်ဘၣ်ဖိဒိၣ်အီၣ်မ့ၤဒီးလီၤ, အီၣ်တကိးဒီးဖိဒိၣ်နီၤ, အီၣ်တကိးဒီးဒီပုၢ်ဒီဝဲၢ်, ပုၢ်ဝဲၢ်အီၣ်ဘၣ်တကိး, ဝံၣ်မး, အီၣ်တကိးအဂၤဝံၣ်ဒိၣ်ဒိၣ်လီၤနီၤ ဆိကမိၣ်နီၤ, မ့ၢ်ယိဘူးနီၤဒီပုၢ်ဝဲၢ် အီၣ်ဘၣ်တကိး, ဝံၣ်မးအံၤ က့ၤကျးမုၢ်တိၢ်တိၢ်, ဝံၣ်မးနမူမး ဆိကမိၣ်နီၤ, အီၣ်ဘၣ်တကိးဒီပုၢ်ဝဲၢ်, ဝံၣ်မး လၢခံမၤယဲကဘၣ်ညၣ်ဖိမ့ၢ်သံန့ၣ်နီၤ, ဝံၣ်မး ယဝံၣ်မး, ဘၣ်ဝံၣ်အီၣ်တိၢ်ယဝံၣ်မးဒီပုၢ်ဝဲၢ်, ဝါ, ဝံၣ်ကိးမး ဒီပုၢ်ဝဲၢ် ဘၣ်တကိးမံၤလၢဒဲးဝံၣ်မးဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, မ့ၢ်ကြၢးမ့ၢ်ဒၣ်ဘျီကလဲၤသီဟးဂီၤဒီပုၢ်ဝဲၢ်ဒီး တက့ၢ်နီၤ ကမနီၤ, ယံာ်တကဲးမး, ယနာ်က့သ့ၣ်ဒီး ယမုၢ်ဂၤလဲၤဝဲထံဘျီညါ, ယမုၢ်ဂၤန့ၣ် super woman အဝဲန့ၣ် တ့ကျး, နာ်က့ကတၢၢ်ဝဲ ယမုၢ်ဂၤဘၣ်ဟဲက့ၤတီၢ်ချဲတီၢ်ချဲ, မုၢ်ဂၤလီၤချဲထံဝဲ, ခီၣ်ကလံၤမး, ဘၣ်ဒိ ခီၣ် မုၢ်ဂၤဘၣ်ဒိ, ခီဘၣ်ဒိ, ဟဲက့ၤတိကျဲတိကျဲဒီးတၢ်, တၢ်ယံာ်ယံာ်န့ၣ် ဟဲက့ၤပုၢ်ကွၢ်ဒီးနီၤ ကမၢနီၤ, အယံာ်နီၤ, ပုၢ်တန့ၢ်ယဲၢ်ဘၣ်ဘၣ်ဒီး, မ့ၢ်တဲလၢတၢ်တဲဒီး မ့ၢ်နီၢ်ကမၢပုၢ်မုၢ်ဂၤဒီး ပုၢ်ဝဲတန့ၢ် ပဘၣ်တကိးနီၤ ဒီပုၢ်ဝဲၢ်မး, ဝဲကိးမီၢ်, ကိးမီၢ်, က့ၤကူဒီး, နမံၤဒီးလီၤလီၤ ဝံမးနီၤကဘၣ်နီၤ, ဝံတပှၢ်, ဝံကိးမီၢ်လီၤ ဒီပုၢ်ဝဲၢ်, အဘၣ်တကိး ထိညါလီၤတပှဲၤ, ပှၤနီၢ်တ့ကျး, ဝံဖးန့ၣ်, မ့ၢ်န့ၢ်ဒီးခီ, ကၢ်ဃ့, ဘျီယဲၢ်ဘျဲၣ်ဘျီတိၢ်ယၤန့ၣ်, နီၢ်ပပိၢ်သ့ၣ်, နီၢ်ကဝီၤမ့ၢ်မၤနီၢ်ကဝီၤဖီခဲဒီး မ့ၢ်မၤဖီခဲဒီးလဲၣ်မး, တဘၣ်လိၣ်မၤထံဘၣ်ယၤ, ပှၤဝဲ, ဝံမး, အဘၣ်ကိးနၤဝဲဒၣ်, ဝံကိးမီၢ်လီၤ, ယၤမ့ၢ်လီၤဒီပုၢ်ဝဲၢ်, အဘၣ်တကိးနီၤ ပဘၣ်တကိးဒီပုၢ်ဝဲၢ်, ဝံမး, ဝံလီၤတ့ကျးဝဲ, ဝဲဒၣ်ဒီပုၢ်ဝဲၢ်, အဟဲဒၣ်ဟဲကိးလိာ်ဒဲးပြးလီၤတနံၤညါ, ဟဲမုၢ်ဟဲနီၢ်လီၤ, ဝံကိးလိာ်ဒဲးလီၤ, ညါကမၤနီၤဒီပုၢ်ဝဲၢ်, ဝံမးအံၤ ထၢကွဲ ဝံဝံဝဲ, ဝံဝံ, က့ၤကိးထံဒီးနီၤ ဒီပုၢ်ဝဲၢ်, အဘၣ်တကိး, ပှၤ, ဝံမးနၢမူမး ဖဲမုၢ်ကိးမုၢ်လီၤမး မုၢ်ဟဲဆဲးမ့ၢ်စဲးနီၤ, မုၢ်ကိးမုၢ်ကဟါ, တၢ်အၢထီၣ်ယၤန့ၣ်နီၤ, ညါကမၤလီၤလၢဝဲ, ဝံမး အဘၣ်တကိးနီၤ ဒီပုၢ်ဝဲၢ် ဝံမး, ဝံကိးမီၢ်လီၤဝဲ, ဝံတပှၢ်တၢၢ်, ယုၢ်ညၣ်ဒီပုၢ်ဝဲၢ်, ပှၤ, ဝံဖးန့ၣ် ပှၤမုၢ်ဆဲးကျိးဘၣ်တက့ၢ် ဘၣ်ဘၣ်တက့ၢ် ယညၣ်ဖျါကိး, အဘၣ်တကိးနီၤ ဒီပုၢ်ဝဲၢ် ဝံမး, အတ့ကျါဒီပုၢ်ဝဲၢ်, မုၢ်ဆဲးကျိးနီၤ, မုၢ်ဆဲးကျိးတၢ်ဖျါကဒုးအကမၢ်, တၢ်ကဒုးပတုာ်အကဲနီၤ, ကဲဝဲ တၢ်တဆဲးကျိးဒီး ကဲပကသုးလီၤကဲနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပသုးကီး ပတၢ်အီၣ်ဝံၤလံနီၤ ပညါဒီး အဝဲဒၣ်ဒီး မုၢ်ကီးဒီး မုၢ်ဆဲးမဲ မုၢ်ဆဲးမဲလီၤ တၢ်အီၣ်ကဖျါကဒုးတကဲနီၤ, သုးကီးကဒါလဲၣ်ပၢ်, ကဲဒီပုၢ်ဝဲၢ် ပတတဲအါဘၣ် ပယါဘၣ်တကိးဒီးထီ ဝံလီၤ, ဝံမး, ဘၣ်တကိးဒီပုၢ်ဝဲၢ် ညၣ်ဖိနီၤ ဒီပုၢ်ဝဲၢ်, အဘၣ်တကိးနီၤ, ဝဲဟဲဟဲနၢမူတပှၢ်လီၤ ဒီပုၢ်ဝဲၢ်, ထိညါနီၤတခါဒီပုၢ်ဝဲၢ်, ပှၤ ဝံတပှၢ်, အီၣ်ဘၣ်တကိးဒီပုၢ်ဝဲၢ်ဝံမး, ဝံမး, ဝံမး, အီၣ်ဖီ, ယီၢ်ဖီနီၤဝဲ, ဂ့ၤမးနီၤ ကဘၣ်နီၤ, ဂ့ၤမး, ဝံမး, မ့မ့ၢ်ကဘၣ်, မ့ၢ်တီတူၢ် ဝံမးဒီပုၢ်ဝဲၢ်အီၣ်ဘၣ်တကိး, ဝံကိးမၢလီၤဘဲ, မ့ၢ်, ဝံမးဝံလီၤတ့ကျါလီၤဝဲ, မ့မ့ၢ်မ့ၢ်လိၣ်, တမံၤစၢ်ဒံးဘၣ်, တမံၤပှဲၤကိးဒၢးဖဲ, ဝံမးဒီပုၢ်ဝဲၢ် အီၣ်ဘၣ်တကိးနီၤ, ညၣ်ကမၤဖိနီၤဒီပုၢ်ဝဲၢ်, ဘိတမီၤ ဒ့ၣ်တိဒီးညၣ်တိဒီးဝံလီၤတ့ကျါဒီပုၢ်ဝဲၢ် တနံၤညါ, ကအီၣ်ဒံးလၢကံကိၢ်ထံၣ်ဒီးနီၤကဘၣ် ဒ့ၣ်တိညၣ်တိဒီးဝံဝံဒီပုၢ်ဝဲၢ်, အိၣ်ညၣ်ယုၢ်ညၣ်ဒီးဝံဝံလီၤဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤဝဲ ဝံတပှၢ်ဒီပုၢ်ဝဲၢ်, လီၤဘဲဒိၣ်ဟီကနီၣ်ဘၣ်မုၢ်ဂၤညါနီၤ ခမနီၤ, မ့ၢ် ငါတဲကၠီညါဟီ ယကအီၣ်လီၤ, မ့ၢ်သးန့ၣ်ယမ့ၢ်ဘၣ်လဲၣ်, ခုပာ်ဧၢ, မ့ၢ်ကၠီညါ ကၠီညါ ကၠီညါဟီ, ယကွၢ်တၢ်ဒံး မ့ၢ်သးနံၤမးမးမုၢ်ဂၤ, ဝံမးဒီပုၢ်ဝဲၢ် ဝံတပှၢ်ဒီပုၢ်ဝဲၢ်, ယခိၣ်သၣ်, ဝံလီၤတံၢ်ဟဲလီၤတံၢ်, ကျး, ညၣ်ဖိညၣ်ဆၢမးဒီပုၢ်ဝဲၢ်, ညၣ်ဂီၤမဲနီၤ, Yummy spicy, မ့ၢ် အီၣ်ဘၣ်ကိးနီၤတဝဲ, ဆၢနမူ ညါအီၣ်ဘၣ်ယၤ မျိုးစုံ ဘၣ်လီၤ, ထိၣ်က့ၤယုၢ်က့ၤဒ့ၣ်က့ၤညၣ်က့ၤနီၤ ကမနီၤ, အမျိုးစုံ မ့ၢ်လၢပကီၢ်တနံၤညါဒီး ထိၣ်ဒုး ဟးလဲၤအီၤဒီး နီၢ်ခုမိၢ်ဟးဒိးဟ့ၣ်ကွၢ်သ့ဘၣ်, ထံဃူလဲၣ်နီၤဝဲ, ခးချံမးတအါယၤဘၣ်, ခးဘၣ်ထံဘၣ်ကစၢ်စု, ထံမ့ၢ်ဆံးန့ၣ် ထိၣ်လိၣ်လီၤဘၣ်, အိၣ်ဘၣ်, မုၢ်ခိၣ်စူၤ မုၢ်ခိၣ်မ့ၢ်စူၤလဲၤလဲၤခးန့ၣ်ဒီဒူၣ်, မုၢ်ခိၣ်စူၤဘၣ်တခါ, အဒဲးတဘၣ်ကၠီဘၣ်နီၤ, မုၢ်ခိၣ်စူၤဘၣ်တခါဘျီဒီး ခးချံတယိၤအါဘၣ်န့ၣ်, အဘၣ်တကိးဒီးဝဲဝံမး, မ့ၢ်ဝံမး, ဝံမးတ့ကျး, ယလဲၤမဟါယဟးလဲၤတၢ်တၢ်စံၣ်လီၤသီၣ်နီၢ်ပူၤခါယဲလီၤဃးလၢအကဲကရ့ဘၣ်ဒီး, မ့ၢ်, အမ့မ့ၢ်ကရ့ကရ့တဒိၣ်အါဘၣ်ကမီၤ, အိၣ်ယခုဘၣ်, ယသ့ၣ်ညါ, ယထူတဲသးနၢတဘိ, ဆိကမိၣ်အိၣ်ကလီၤ, မ့ၢ်တတဲလၢယၤဘၣ်မး, နတၢ်စံၣ်လီၤသီၣ်ခါဒီး ကနၣ်သီၣ်လီၤဃာ်ညၣ်ဘၣ်မး. ဝံမးဒီးဝဲ, အီၣ်ဘၣ်တကိး, ဝံကိးမး, ထိၣ်တဘ့ၣ်ဒီး, ဝံမး, ထိၣ်ခိၣ်သၣ်နီၤဒီးဝဲ, ဝံဒုးဒိၣ်ဒိၣ်ဟဲဒုးဒိၣ်ဒိၣ်လီၤဒီးဝဲ, တ့ကျး, ဒိၣ်ဒိၣ်ဟဲဒိၣ်ဒိၣ်, မ့ၢ်ဟဲဒုးဟဲတပှၤ ဝံမးဒီးဝဲ, ခံဒဲဖီဃုဖီလဲၤပျီ ခဲန့ၣ်မူနီၤ. လၢထိကံဒုနီၤ, မ့ၢ်မး, ပှၤဝံတပှၢ်, ဝံတပှၢ်တၢၢ်လီၤဒီပုၢ်ဝဲၢ်, မ့ၢ်မးနမူမးကွၢ်, ဝဲလၢနီၤဝဲ, မ့ၢ်လဲၤဘျီဒီပုၢ်ဝဲၢ်လၢနီၤ, ဃ့လီၤသးတၢ်န့ၣ်တဘၣ်နီၤ. ဝံမးဒီပုၢ်ဝဲၢ်အီၣ်ဘၣ်တကိး, ဝံလီၤတ့ကျး, ထိခီၣ်ဒ့ဒီပုၢ်ဝဲၢ်. ခီၣ်ဒ့. တံၤသူၣ်တံၤသးဂ့ၤမး ဒီပုၢ်ဝဲၢ် အီၣ်မ့ၤဒီးတၢ်ဒိးတၢ်လၢ်, ဝံမး. နီၢ်ကဘၣ်နီၤ, တံၤသူၣ်တံၤသးတပှၢ်, အီၣ်ကဲဟံၣ်ကဲဘၣ်မးနီၤ. ဘျီဃီဒိၣ်ထီၣ်ချ့မးနီၤ, ဒိၣ်ဒံးဧါ, ဒိၣ်ဝဲ, လၢထီလၢၤဘၣ်, အီၣ်တန့ၣ်ဟါ, ဒိၣ်ထီလီၤ, ဒိၣ်ထီၣ်န့ၣ်ဒိၣ်ထီၣ်ဒံး. ထီဒံး သးပှၢ်လံ, တၢ်ပနီၣ်အီၣ်လၢမူတိတိ, မူတိတလၢာ်ဘၣ်ဒီး, မူကတၢၢ်, ညါဝံၣ်မးပၢ်က့တဒ့ကနီၤ, မ့ၢ်, ဝံၣ်မးဆၢမးနၢမူမးနီၤကဘၣ်, ကဲကဲမူတိလၢပျၢၤယဲလီၤဒီပုၢ်ဝဲၢ် သိးပၢ်ဘၣ်, ဝံၣ်မးကဲလီၤ, လီၤတံၢ်ကျးလီၤ, ယဝံၣ်ကတၢၢ် ယီၤဒ်နီၢ်ဘၣ်ဖိသၣ်ခါဒ်ဃီ, နီၢ်သၣ်ခါမိၢ်မၤဝံၣ်ပှၤကန့ၣ် အီၣ်ဝံၣ်မးဃုမိၢ်, ဝံၣ်ဒီး, ဝံၣ်ကိးမီၢ်နီၤဃုမိၢ်နီၤ, ကိးမီၢ်, တၢ်ဒိးတၢ်လၢ်ဒီပုၢ်ဝဲၢ်, ကီၢ်ဘၣ်တကိးနီၤ, တၢ်ဒိးတၢ်လၢ်, ညၣ်ဖိဝံၣ်မး, ဝံၣ်မး, ဝံၣ်ကဒု ဝံၣ်မးနၢမူမး, ပှၤထိၣ်တဘ့ၣ်အညၣ်အါ နမ့ၢ်ယုၢ်န့ၣ်မ့ၢ်နီၤ, မ့ၢ်, ဂီၤဒိၣ်ဒီးကဘၣ်, ဂီၤဒိၣ်မး, ယဲၢ်ဂီၤဆံးဒီး, မးမး, ဝံၣ်မး, ဝံၣ်ကိးမီၢ်ဒီပုၢ်ဝဲၢ်, ဘၣ်တကိး ဝံၣ်ဒိၣ်ဒိၣ်, ဟဲဒိၣ်ဒိၣ်လီၤတ့ကျး, အဘၣ်ကနံၤဟီကထီၣ်ဝံၣ်မးဒီး, အမ့ၢ်ဒီးတၢ်ဒိးနၢနၢကဲ, လီၤတ့ကျးဒီးဝဲ, လီၤတ့ကျးထိၣ်ညၣ်လီၤဝဲ. ပှၤဝံၣ်ဟဲယဲဒီးဝဲ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, မ့ၢ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဒီးဝဲဒၣ် အီၣ်ဘၣ်တကိး, ဝံၣ်ကိးမီၢ်, ညါဂီၤမဲာ်တဘိဒီးဝဲဖးန့ၣ်လီၤနီၤ ဝံၣ်မး. ပှၤ ဝံၣ်ဝံၣ်ဟဲဟဲဝဲ, ဝံၣ်မးဖးဒိၣ် တၢ်ဘ့ၣ်ဒုး ဝံၣ်ကိးမး, မ့ၢ်မး, တ့ကျး, တၢ်ဒိးတဘျဲးနီတဘၣ်. တၢ်ဒိးဒုးနၢနၢယဲၢ်နီတဘၣ်နီတနံၤ, တၢ်ဒိးနၢနၢ တနံၤညါလီၤတ့ကျး. တ့ကျးဒီပုၢ်ဝဲၢ်, ပ့ၢ်မုာ်သးသ့ၣ်နီၤ, ပ့ၢ်မုာ်သးသ့ၣ်နီၤ. ညၣ်ဂီၤမ့ၢ်, ညၣ်ဂီၤမ့ၢ်ဘူးဒီးလီၤတ့ကျး, ဟံးနီၤဘၣ်စဲး, ခီၣ်ကသံၣ်, ခီၣ်ကသံၣ်ဧါ, သးပှၢ်ဘၣ်ယၤန့ၣ်လီၤ. ပ့ၢ်မုာ်တၢ်သ့ၣ်သီနၤယဲလီၤနီၤ, မုာ်တၢ်သ့ၣ်ဒံးဘၣ်ခါဘၣ်, ခါပ့ၢ်ဘၣ်ဒီပုၢ်ဝဲၢ်, မ့ၢ်လၢ, နံၤညါဟဲဘိမ့ၢ်စၢ်ကဲ, ဖီမ့ၢ်ဒုးတပူၤညါယမုာ်, ဘီလၢၤဘၣ်, ပှၤတဲလိၣ်ဖိ, ညါဆါဒ့လိၣ်, ပှၤန့ၣ်ဖိမုၣ် ပှၤ, ဝံၣ်ဝံၣ်ဒီပုၢ်ဝဲၢ်, ဘၢယါမံၤရဲၣ်ယါမံၤလီၤဒီပုၢ်ဝဲၢ်, သွံယါမံၤ ဖျီယါမံၤလီၤဝဲ, ယါမံၤပြး, တၢ်ဒိးဒီးယါမံၤလီၤ ယါမံၤပြးလၢနံၤညါ, မ့ၢ်, ကိးဒီပုၢ်ဒီဝဲၢ်မးတချုးလၢၤဘၣ်လၢ ကကိးလၢကီၢ်လီၤဝါယဲမုၢ်အတဲကဲလၢ ခီမခီ, ခီမး, ဟဲမ့ၢ်ကျ့ ဟဲမ့ၢ်ကျ့, ခီမဟ့ၣ်, ဟၢ, ကိးတဘၣ်, ဟၢမးဟ့ၣ်လဲၣ် တၢ်ပ့ၤဒီလိာ်ဒီး, အမ့ၢ်ဝံၣ်မးတနံၤညါဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်အီၣ်ဘၣ်တကိး, ဝံၣ်သိမးညါလီၤနီၤဘၣ်, ဝံၣ်မး, ပှၤ, ညၣ်ဘှဲဘီအုၣ်အသိပျံၤဒီး, ဝံၣ်သိဝံၣ်သိ ဆၢဝံၣ်သိ, ဒီးခိၣ်သၣ်ခံဖျၢၣ်လီၤဒီပုၢ်ဝဲၢ်, မုၢ်သၣ်သ့ၣ်တီၢ်ကဲမွဲဒံးပှၤ, မ့ၢ်တအိၣ်လၢၤဘၣ်နီၤ, မ့ၢ်လၢပှဲၤနၤနံၤညါ, မ့ၢ်မ့ၢ်တအါဒီး, မ့ၢ်လၢပှဲၤက့ဘီဝံၤခမူ, အိၣ်ပကနၤနီၤ, ပှၤဒီပုၢ်ဝဲၢ်တနံၤညါဒီး, ဝဲဒီး, ယါမံၤလီၤနီၤ, ယါမံၤထူနီၤ, ယါမံၤဘျဲးပျီ, ထူအံဝါမ့ၢ်ဧါ, သ့ၣ်ညါဘၣ်, ယတဲကလီၤဘၣ်ဘၣ်, သ့ၣ်ညါ, ပထံၣ်ပှၤဆါထီၣ်ပှၤကွဲးလီၤထူအံဝါ စ့အံဝါ, ပဆိကမိၣ်ဒီးကဲသိးလၢ, ခူစီၤမး, အဝံၣ်ဒိၣ်ကလဲာ်မး ဝံၣ်မးဒီပုၢ်ဝဲၢ်, အကဲထူအံဝါဝဲယၤကမူ, ပမ့ၢ်အီၣ်ဘၣ်ယုၢ်လီၤ ပတအီၣ်ဘၣ်ညၣ်ကကျိၤဘၣ်ဒံး, ခီညါပၢ်ဒ့ၣ်ဒီးယုၢ်ဒီးညၣ်အမျိုးစုံဒံးနီၤ, တထိနီၤ. ညၣ်ဂီၤမ့ၢ်ခိၣ်သၣ်ဃံ မ့ၢ်သးအီၣ်ဘိမီၢ်, အီၣ်တဘၣ်ခိၣ်သၣ်ဃံ, အဃံဘှံး, ဝံၣ်ကးကးညၣ်ဖိဒီပုၢ်ဝဲၢ်, ဒ်သိးညၣ်ကမၤဘၣ်. ညၣ်လီၤဆၢမး, ဆၢတပှၢ်, အဟဲဒိၣ်ကဲးမး, အဟဲဒိၣ်, အဟဲဒိၣ်န့ၣ်ကတၢၢ်, ဝံၣ်မး, လီၤကီ, အဃိမုၢ်သၣ်ထံန့ၣ်ဒီး ယဘၣ်ကွၢ်ကျီၢ်ယမၤပ့ၢ်ဘၣ်နီၤ. ကွၢ်, တၢ်နမူကျဲ, ဘျီညါအံၤစ့စ့ဒုးကဘၣ်လိၣ်, မ့မ့ၢ်မ့ၢ်ပၢ်ဒုးဝံၣ်မး, အိၣ်ကသံၣ်လၢဘျီဘျါလီၤ, ထံဘီကနး, နကမနး, ကွၢ်ဒီပုၢ်ဝဲၢ်, ကးကးယဲလီၤ. ယစဲးဒိၣ်ကတၢၢ်လီၤတၢ်ကျါ. နံၤညါဒ်ကးကးယဲလီၤ. တၢ်မ့ၢ်တမ့ၢ်အိၣ်ဒီးကမၤဒံးတဂၤတလိၣ်ဒံးဘၣ်ဒီး တၢ်အီၣ်တၢ်အီဒီး ဒ့တိၢ်ညၣ်တိၢ်နီၤတဝဲ ညၣ်ဖိဖိဟဲနီၤ တၢ်ထံစဲးနီၤ ဒီးယုၢ်နီၤ ထံတၢ်စဲးပ့ဒံး တၢ်ဒိးတၢ်လၢ ပယီၤဖီ ခံခိၣ်ဒီး တနံၤညါဝံၤမးဒီးဝဲ ဝံၤမး နံၤညါဃုအီၣ်တၢ်မုာ်ယဲဒီးဝဲ လဲၤဃုအီၣ် လဲၤဒိးကၢ်ဘျီ ဃုအီၣ်လိာ်ခးအီၣ်လိာ် န့ၢ်အီၣ်ညီထိၣ်တဘ့ၣ်ယုၢ်တဒုတဒ့တဘ့ၣ်ယဲ ဘၣ်ဒီးမုၢ်ဝါလဲၤကွၢ်ကၢ်ဒုးတၢ်မံညါခိၣ်ဒီးသးတဆူၣ်လၢၤဘၣ် မ်ဘၣ်ခံဘိလီၤ ဆိကမိၣ်ဝဲခိၣ်ကဘၣ်ဘၣ်ယၤတဘၣ်ဘၣ်နီၤ နကွၢ်ဒီးဘၣ်တီၤညါက့နီၤ ဘျီလၢဒီးဒီတဲနီၤ ဘၣ်ဆိၣ်ဂ့ၤယဲနီၤ အီၣ်တကိးဘၣ်ဒီးပဒီပုၢ်ဝဲၢ်ဒံး ကဲဒီပုၢ်ဝဲၢ်နီၤ တနံၤညါဒုးအီၣ်ဝံၤလံနီၤ ပကမၤကတၢၢ်ကါနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆိၣ်န့ၣ်ဒီးပှၤစုမုၢ်ခိၣ်တစဲးနီၤ ဒီပုၢ်ဝဲၢ်နီၤ ကိး like ကိး share တမူကိးကွၢ်လၢ subscribe န့ၢ်ပှၤနီတစဲး ကဲပတိလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีค่ะ.